ဂၤဒဲး. တၢ်ဘျုးဒိၣ်မးလီၤ. စံးဘျုးဘၣ်ကစၢ်ယွၤလၢပာ်မူပှၤဘၣ် ပထံၣ်ဘၣ်လီၤပသးဒ်နီၤ ပဘူၣ်သကိးဘၣ်သကိးတၢ် လၢတၢ်သးခုလီၤ. ပဂဲၤဆၢထၢၣ်ပအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကိးဂၤဒဲးလီၤ. ဒီးပဒီပုၢ်ဝဲၢ်တနီၤဒုး တမ့ၢ်လၢကဘူၣ်တၢ်ဘါတၢ် ကဘူၣ်ဘၣ် ကဘါတၢ် ကဘါဘၣ်တၢ်ဒ်သိးပှၤဘၣ်ဘၣ်နီၤ. ဘၣ်မနုၤလဲၣ်ဆိုဒီး ခဲအံၤပအိၣ်ဘၣ်လၢတၢ်ကိၢ်တၢ်ဂီၤတၢ်ကီတၢ်ခဲအဆၢကတီၢ်န့ၣ် ပသ့ၣ်ညါကိးဂၤဒဲးလီၤ. ဒီးပမ့ၢ်ကွၢ်ဒီးပမ့ၢ်ကနၣ်ဒီး ပသးဘၣ်ဒိဃုာ်ဒီးအဝဲသ့ၣ်လီၤမ့ၢ်နီၤ. တၢ်သးဘၣ်ဒိတခါန့ၣ် တဟါမၢ်ဘၣ်. ဘၣ်မနုၤလဲၣ်ဆိုဒီး ပဆိကမိၣ်ထီၣ်လီၤနီၤ ဖိဒံဖိသၣ်သ့ၣ်တဖၣ်ပာ်စ့ၢ်ကီး သူၣ်က့သးပှၢ် မုၢ်တံၢ်ပှၢ်တီၤသ့ၣ်တဖၣ်ပာ်စ့ၢ်ကီး မိၢ်လၢအိၣ်ဒီးဃုသးသ့ၣ်တဖၣ်ပာ်စ့ၢ်ကီး တၢ်ကီတၢ်ခဲအဆၢကတီၢ်အဝဲအံၤန့ၣ် လၢအဝဲသ့ၣ်ဂီၢ်နးဒိၣ်မး အဃိသတးဒီး ပမၤစၢၤတသ့ဘၣ် နာ်က့ဒီး ပဃ့ဘါထုကဖၣ်လၢအဝဲသ့ၣ်အဂီၢ်လီၤ. ဒီးဖဲလၢအပူၤကွံာ် တနံၣ်ခံနံၣ်လီၤ ယဖးဘၣ်လံာ်တဘ့ၣ်န့ၣ် သရၣ်ဖးဒိၣ်တဂၤန့ၣ် အဝဲကွဲးဝဲဒၣ်ဘၣ်နီၤ စးထီၣ်လၢ 1 မိၤၡ့အဆၢဒိၣ် 3 ကတည်းကန့ၣ်ဒီး ပဟီၣ်ခိၣ်တဖျၢၣ်အံၤဒီး ဘၣ်ဆိၣ်အၢဘၣ်နီၤ ဘၣ်မနုၤလဲၣ် ပအိၣ်ဘၣ်လၢဟီၣ်ခိၣ်လၢအဘၣ်ဆိၣ်အၢဒီး ဘၣ်မနုၤလဲၣ်ဆိုဒီး ကစၢ်ယွၤတ့လီၤ နီၢ်အံၣ်အူစီၤအၤဒၣ် တ့လီၤဝဲဂ့ၤဂ့ၤလီၤ အိၣ်ဒီးကွၢ်ဝဲဒီးဃံလၤခဲလၢာ်လီၤ တၢ်ဘၣ်တ့န့ၣ်ဂ့ၤခဲလၢာ်လီၤ ဘၣ်ဆၣ်သနာ်က့ဒီးခီဖျိလၢအဝဲသ့ၣ် တၢ်လ့ပစီမၤနၢၤအဃိဘၣ်နီၤ ဒီးကစၢ်ယွၤန့ၣ် ဆိၣ်ဃီၣ်ဝဲသ့ၣ် အဝဲသ့ၣ်တအိၣ်ဘၣ်မုာ်မုာ်ခုၣ်ခုၣ်လၢၤဘၣ် ဘၣ်ဟးထီၣ်လၢအံၤဒံးတၢ်သၣ်လီၤ ဒီးကစၢ်ယွၤတဲအဝဲသ့ၣ်လီၤနီၤ ဂုာ်ဆၣ်မက့ ဘၣ်ဆိၣ်အၢ ဒီးတဲဝဲဒၣ် စီၤအၤဒၣ်အဲၣ်ဝဲဒိၣ်မး ဘၣ်ဆၣ်သနာ်က့ဒီးခီဖျိလၢတၢ်ကမၣ်အိၣ်အဃိန့ၣ် ဟီၣ်ခိၣ်ဘၣ်ဆိၣ်အၢလၢနဃိဘၣ်နီၤ ဒီး ပဝဲသ့ၣ်ပိာ်မုၣ်သ့ၣ်တဖၣ်စ့ၢ်ကီး စးထီၣ်လၢပမိၢ်ဒိၣ်မးတၢ်ကမၣ်အဃိသတးဒီး ပဘၣ်တၢ်ဆိၣ်အၢဘၣ်နီၤ ပဘၣ်တၢ်ဆိၣ်ဃီၣ် ဒီးမိၢ်သ့ၣ်တဖၣ်န့ၣ် ဘၣ်ဆံးစၢ်ဖိ ဘၣ်တူၢ်တၢ်ဆါနးနး ပၢ်သ့ၣ်တဖၣ်ဘၣ်မၤတၢ်လၢကပၢၤကဝါတုၤလၢ စးထီၣ်လၢအခိၣ်တုၤလၢအခီၣ်န့ၣ် အကပၢၤဘၣ်ယွၤဘၣ်နီၤ ဒ်န့ၣ်စ့ၢ်ဒီး ဟီၣ်ခိၣ်ဘၣ်ဆိၣ်အၢကဒဲကးကိးကး တၢ်ကီတၢ်ခဲသ့ၣ်တဖၣ်န့ၣ် ကအိၣ်ထီၣ်ဝဲ တၢ်ဆူးတၢ်ဆါသ့ၣ်တဖၣ်န့ၣ် ကအိၣ်ထီၣ်ဝဲ အဝဲန့ၣ် ပတဲသ့လီၤနီၤဘၣ်နီၤ ပနၢ်ပၢၢ်သ့ကိးဂၤဒဲးလီၤ. ဘၣ်ဆၣ်ဒီး ပဘၣ်သ့ၣ်ညါလၢကစၢ်ယွၤလၢအတ့ပှၤန့ၣ်မ့ၢ် သ့အဲၣ်ပှၤလီၤ. အဝဲအဲၣ်ပှၤဒီး အတၢ်ကတဲာ်ကတီၤသ့ၣ်တဖၣ်န့ၣ်မ့ၢ် အိၣ်ဝဲဒၣ်တခါတခါလီၤ. ဘၣ်မနုၤလဲၣ်ဆိုဒီး သးလီပှၤမ့ၢ် တ့ပှၤဟ့ၣ်ပှၤနီၢ်ခိနီၢ်သး ပသးသမူလီၤဆီဒၣ်တၢ်န့ၣ် ကစၢ်ယွၤသ့ပာ်လုၢ်ပာ်ပှ့ၤဒီး သးလီက့ၤဝဲအဃိသတးဒီး အိၣ်ဒီးအတၢ်ကတဲာ်ကတီၤ အတၢ်ကတဲာ်ကတီၤန့ၣ် ကဘၣ်မၢလီၤအဖိခွါ ဟဲလီၤဆူဟီၣ်ခိၣ်ချၢ ဒီးကဘၣ်ဟံးန့ၢ်ပှၤကညီအက့ၢ်အဂီၤ ပဝဲသ့ၣ်န့ၣ် ခီဖျိလၢပလီၤစၢၤလၢပမိၢ်ပပၢ်လၢ ကဲထီၣ်ပှၤတၢ်ဒဲးဘးဖိ ကဲထီၣ်မုၣ်ကီၤလံၢ်အခ့အပှၤအဃိသတးဒီး ဒ်သိးပကပူၤဖျဲးဒီး ပကထူၣ်ဖျဲးလၢမုၣ်ကီၤလံၢ်အခ့အပှၤအလီၢ်န့ၣ် ကစၢ်ယွၤကူၣ်ထီၣ်ဝဲ ဒီးဒ်သိးလၢ အုၣ်က့ၤခီၣ်က့ၤပှၤကန့ၢ်န့ၣ် ကစၢ်ခရံာ်န့ၣ် ကဘၣ်ကဲထီၣ်ဒ်သိးပဝဲသ့ၣ်မးလီၤ. အုၣ်က့ၤခီၣ်က့ၤပှၤကန့ၢ်လီၤ. အဝဲမ့ၢ်ကစၢ်ယွၤအိၣ်ဒီးအစိကမီၤ ဒီး စီဆှံဘၣ်နီၤ. ဘၣ်ဆၣ်သနာ်က့န့ၣ် ပဝဲသ့ၣ်အီၤန့ၣ် ပတစီဆှံဘၣ်, ပဘၣ်အၢဘၣ်သီ, ပမ့ၢ်ပှၤတၢ်ဒဲးဘးဖိ အဃိသတးဒီးကစၢ်ယွၤန့ၣ် အဝဲ သုးကျဲၤဝဲဒ်သိးအဖိခွါကဟဲလီၤလၢဟီၣ်ခိၣ်ချၢဒ်သိးကအုၣ်က့ၤခီၣ်က့ၤပှၤလီၤ. အဃိပဝဲသ့ၣ်န့ၣ် ခီဖျိလၢကစၢ်ခရံာ်အဃိန့ၣ် ပမၤန့ၢ်ဝဲဒၣ် တၢ်အုၣ်က့ၤခီၣ်က့ၤ, ကစၢ်ခရံာ်သ့စီကွံာ်ပတၢ်ဒဲးဘး ဝံထီၣ်ပတၢ်ဒဲးဘးသ့ၣ်တဖၣ် တၢ်သရူးကမၣ်သ့ၣ်တဖၣ်ခဲလၢာ်ခဲဆ့ဒီး ထီၣ်လၢထူၣ်စုညါအလိၤ ဒီးပထီဘိတလီၢ်လီၢ်တလီၢ်လီၢ် သရၣ်ဒိၣ်သမါထီသ့ၣ်တဖၣ်သိၣ်လိပှၤ, တဲပျးပှၤ, ဟ့ၣ်ခီဟ့ၣ်နီၤပှၤ ဘၣ်ဃးကစၢ်ယွၤတူၢ်သံသး ကစၢ်ခရံာ်တူၢ်သံသးလၢထူၣ်စုညါ ပနာ်အီၤအဃိန့ၣ် ပကဲထီၣ်ပှၤအသီလံ, ပှၤလီၢ်လံၤန့ၣ် သုဃုာ်ဒီးအီၤလၢထူၣ်စုညါအလိၤလီၤ. ဒီး ပကဲ အဝဲဂဲၤဆၢထၢၣ်သမူ တၢန့ၣ် ပဝဲသ့ၣ်စ့ၢ်ကီး ပဂဲၤဆၢထၢၣ်သမူဃုာ်ဒီးအီၤလၢတၢ်တီတၢ်လိၤန့ၣ် ပသ့ၣ်ညါကိးဂၤဒဲးလီၤ. အဃိသတးဒီး ဒ်ပမ့ၢ်ကစၢ်ယွၤအဖိလံၤအသိးန့ၣ် ပအိၣ်ဘၣ်လၢဟီၣ်ခိၣ်တဖျၢၣ်လၢအလၢပှဲၤဒီးတၢ်ကိၢ်တၢ်ဂီၤတၢ်ကီတၢ်ခဲဘၣ်နီၤ. အဃိ ပကဘၣ်ဒီသဒၢပသးဒ်လဲၣ်. ပအဘူးကတၢၢ်လီၤ. ပအိၣ်လၢထံကီၢ်တဘ့ၣ်အံၤ တမုၢ်မဆါတနံၤတၢ်ဒုးတၢ်ယၤတပတုာ်ဒံးဘၣ်. ဒီးတၢ်န့ဆၢၣ်တၢ်မၤသးသ့ၣ်တဖၣ်န့ၣ် အိၣ်ဝဲဒၣ်အကလုာ်ကလုာ်, ဒီးပှၤအါဂၤဘၣ်ကွၢ်ဆၢၣ်မဲာ်ဒီးတၢ်ကိၢ်တၢ်ဂီၤတၢ်ကီတၢ်ခဲ, ဒီး တနီၤနီၤန့ၣ်နီၤ ပနၢ်ဟူဘၣ်မိၢ်တနီၤနီၤန့ၣ် ကိးဃုာ်ဒီးအဖိဒီးမၤကတၢၢ်အတၢ်အိၣ်မူ, ဖ ဖိမုၣ်ဖိခွါ သူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီး အဝဲသ့ၣ်န့ၣ် လီၤဂာ်ဒ်သိးလၢတၢ်အိၣ်မူန့ၣ်မ့ၢ် ခံးလၢအမဲာ်ညါ ကလဲၤတၢ်ဒ်လဲၣ်န့ၣ် လဲၤဝဲတသ့လၢၤဘၣ်. အဃိသတးဒီး အဝဲသ့ၣ်မၤကတၢၢ်အတၢ်အိၣ်မူအိၣ်ဝဲဒၣ်န့ၣ် ပဖးဘၣ်ပနၢ်ဟူဘၣ်ဒ်န့ၣ်မ့ၢ်နီၤ. အဃိ လီၤသးအုးကစီဒီလီၤ. ပဝဲသ့ၣ်လၢပသ့ၣ်ညါကစၢ်ယွၤ, ပသ့ၣ်ညါကစၢ်ယွၤသ့ၣ်တဖၣ်ဒုး အလီၢ်အိၣ်ဝဲဒၣ်လၢ ပကဘၣ်ဆိကမိၣ်လီၤပသးမ့ၢ်နီၤ. ခဲအံၤဆၢကတီၢ် တၢ်ကမုာ်န့ၣ် ပှၤကိးဂၤတဲလီၤနီၤ, ပှၤပဖးဘၣ်စ့ၢ်ကီးလီၤ. ဝံၤဒီးသရၣ်သမါသ့ၣ်တဖၣ်လၢ line focus လၢအါဒံအါဂၤလီၤ. တၢ်ကမုာ် ဆိုတာ တအိၣ်လၢၤဘၣ်. ဘၣ်မနုၤလဲၣ်ဆိုတော့ အိၣ်တညီဘၣ်. ကစၢ်ခရံာ် ကဟဲက့ၤခံဘျီတဘျီန့ၣ် ဘူၣ်ထီၣ်လံ. အဃိသတးဒီး ခဲအံၤန့ၣ် ပအိၣ်လၢ တၢ်ဘျုးတၢ်ဖှိၣ်အဆၢကတီၢ်အကတၢၢ်ဖိ, တၢ်နးတၢ်ကလံၤအကတီၢ်လၢ ဟဲစးထီၣ်လံ ဒ်န့ၣ်စ့ၢ် တဲဝဲဒၣ်ဒ်န့ၣ် ပဖးဘၣ်ဒ်န့ၣ်, ဒီးတကးဒံးဘၣ် ပမ့ၢ်ကွၢ်လၢပလံာ်စီဆှံညါပူၤစ့ၢ်ကီးန့ၣ် တၢ်လၢကဘၣ်မၤအသးသ့ၣ်တဖၣ်န့ၣ် လၢထီၣ်ပှဲၤထီၣ်ဝဲလံမ့ၢ်. ဒီးပဝဲသ့ၣ်ပှၤစူၢ်တၢ်နာ်တၢ်သ့ၣ်တဖၣ် ပကိးလီၤပသးလၢကစၢ်ယွၤဖိလံၤလီၤ. လၢဆၢကတီၢ်ခဲအံၤဒီးခါဆူညါပတၢ်အိၣ်မူ အနာဂတ်ကာလမ့ၢ်နီၤ, ပကအိၣ်မူဒ်လဲၣ်, ပကဘၣ်ဒီသဒၢပသးလၢ တၢ်ကိၢ်တၢ်ဂီၤတၢ်ကီတၢ်ခဲဒ်လဲၣ်, ဒ်သိးလၢတၢ်ကီတၢ်ခဲအဆၢကတီၢ်န့ၣ် ပကအိၣ်မူဒီးမၤနၢၤတၢ်, ပကအိၣ်မူလၢကစၢ်ယွၤအဂံၢ်အဘါဒ်လဲၣ်န့ၣ် အလီၢ်အိၣ်ဝဲဒၣ်လၢပကဆိကမိၣ်မ့ၢ်နီၤ. ယမ့ၢ်ကနၣ်တၢ်ကစီၣ်ဒီး ယမ့ၢ်ကွၢ်ဒီးလၢ ပဒီပုၢ်ဝဲၢ်လၢကီၢ်ပယီၤထးခီသ့ၣ်တဖၣ် ဘၣ်ကွၢ်ဆၢၣ်မဲာ်တၢ်ကိၢ်တၢ်ဂီၤတၢ်ကီတၢ်ခဲစိၤ, ယမ့ၢ်အီၣ်မ့ၤလၢ ယမ့ၢ်သ့ၣ်နီၣ်ထီၣ်စိၤ ယသးတမိၣ်ဘၣ်. ယတအဲၣ်ဒိးဆဲးအီၣ်မ့ၤလၢၤဘၣ်. ယမ့ၢ်သးကမံလၢအီၤ, ယဲယမံဘၣ်လၢလီၢ်မံမုာ်မုာ်ခုၣ်ခုၣ်လီၤ, အဝဲသ့ၣ်ကမၤဒ်လဲၣ်နီၤ, ကဘၣ်အိၣ်လၢ သ့ၣ်ခီၣ်ထံးဝၣ်ခီၣ်ထံးဧါ, ကဘၣ်အိၣ်လၢ ထံၣ်လၢလီၤပှီၢ်ကဆူးကတ့ဧါ, အိၣ်ဝဲသ့ဧါ, မ့တမ့ၢ်အိၣ်ဘၣ်လၢတၢ်ကဒု လၢပှၤမၤစၢၤတၢ်သ့ၣ်တဖၣ်အဂီၢ်နာ်က့န့ၣ် တၢ်ဘံၣ်တၢ်ဘၢအိၣ်စ့ၢ်ကီးဧါဘၣ်နီၤ. ဖိသၣ်သ့ၣ်တဖၣ် သးပှၢ် သူၣ်က့သးပှၢ် မုၢ်တံၢ်ပှၢ်တီၤသ့ၣ်တဖၣ် အဝဲသ့ၣ်အဂီၢ်န့ၣ်မ့ၢ် ကကီဒိၣ်မးလီၤ. အဃိသတးဒီး ပမၤတသ့ဘၣ်, အိၣ်ဒၣ်ပသးအုးဃုာ်ဒီးအဝဲသ့ၣ် ဒီးပဆှၢအဝဲသ့ၣ်လၢတၢ်ထုကဖၣ်, ပဃ့ဘါထုကဖၣ်ဒ်သိးကစၢ်ယွၤ ကမၤစၢၤအဝဲသ့ၣ်ဒီးကသုးကျဲၤတၢ်လၢအဝဲသ့ၣ်အဂီၢ်လီၤမ့ၢ်နီၤ. အဃိတဂီၤညါအံၤန့ၣ် လံာ်စီဆှံအခီၣ်တဃာ်တဆၢန့ၣ် ယဟံးန့ၢ်လၢဝံယံးရမံယၤ အဆၢဒိၣ် 17 အဆၢဖိ 7, 8 န့ၣ် ဘၣ်မနုၤလဲၣ်ဆို လံာ်စီဆှံတဆၢန့ၣ် မ့ၢ်စ့ၢ်ကီးတၢ်ဂံၢ်တၢ်ဘါလၢယဂီၢ်ထီဘိလီၤ. ပသ့ၣ်ညါရှဲရှဲကိးဂၤဒဲးလီၤ. ပမ့ၢ်သန့ၤပသးလၢကစၢ်ယွၤန့ၣ် ပကမၤပသးဒ်လဲၣ်, ပကအိၣ်ဒီးတၢ်ဂံၢ်တၢ်ဘါဒ်လဲၣ်, ဒီးပအိၣ်လၢတၢ်ကီတၢ်ခဲအဆၢကတီၢ်န့ၣ် ပဒီသဒၢပသးကသ့ဘၣ်နီၤ, ဒ်န့ၣ်စ့ၢ်. အဃိသတးဒီး ပမုၢ်နံၤမုၢ်သီန့ၣ်မ့ၢ် တၢ်တာ်တၢ်ဒၢးပှၤန့ၣ် တၢ်တာ်တၢ်ဒၢးပှၤသ့ၣ်တဖၣ်န့ၣ် ကဟဲဝဲဒၣ်တနံၤတနံၤဒ်န့ၣ်လီၤ. အဃိသတးဒီး ဒ်သိးပမ့ၢ်ကစၢ်ယွၤအဖိအလံၤသ့ၣ်တဖၣ်အသိးန့ၣ် တၢ်တာ်တၢ်ဒၢးပှၤသ့ၣ်တဖၣ်န့ၣ် ကဟဲအကလုာ်ကလုာ်ဘၣ်ဆၣ်သနာ်က့ဒီး ပမၤနၢၤန့ၢ်ကသ့အဂီၢ်န့ၣ် အလီၢ်အိၣ်ဝဲဒၣ်လၢပကဘၣ်သန့ၤပသးလၢကစၢ်ယွၤ လီၤတံၢ်လီၤဆဲး, ပကနာ်ကစၢ်ယွၤလီၤတံၢ်လီၤဆဲး, ဒီးပကသ့ၣ်ညါလၢပကစၢ်ယွၤန့ၣ် မၤတၢ်သ့ခဲလၢာ်အိၣ်ဒီးအစိအကမီၤဘၣ်နီၤ. မ့ၢ်ကစၢ်ယွၤ, မ့ၢ်ကစၢ်ယွၤထဲတဂၤလၢအမၤတၢ်သ့ခဲလၢာ်, မ့ၢ်ကစၢ်ယွၤထဲတဂၤလၢအပၢတၢ်ခဲလၢာ်, ပမုၢ်နံၤမုၢ်သီပဆၢကတီၢ်သ့ၣ်တဖၣ်စ့ၢ်ကီးအိၣ်လၢအစုပူၤခဲလၢာ်. တၢ်အိၣ်သးဒ်အံၤန့ၣ် ပတဲလၢတၢ်ကီတၢ်ခဲတၢ်မၤသးဒ်အံၤလီၤ, ပပျံၤတၢ်လီၤ. ဘၣ်ဆၣ်ပလံာ်စီဆှံသိၣ်လိပှၤတဘၣ်ပျံၤတၢ်ဘၣ်, နာ်က့မ့ၢ် ပကဲပှၤကညီစ့ၢ်ဒီး ပပျံၤတၢ်လီၤ. ပပျံၤတၢ်ဘၣ်ဆၣ်သနာ်က့န့ၣ် ပကဘၣ်သ့ၣ်ညါလီၤပသး, ပဂံၢ်ပဘါအိၣ်လၢကစၢ်ယွၤအပူၤဘၣ်နီၤ. ပမ့ၢ်ကစၢ်ယွၤအဖိအဃိန့ၣ် ပဂံၢ်ပဘါအိၣ်လၢကစၢ်ယွၤအပူၤ, ကစၢ်ယွၤဟ့ၣ်ဂံၢ်ဟ့ၣ်ဘါပှၤသ့, အလီၢ်အိၣ်ဝဲဒၣ်လၢ ပကမ့ၢ်ပှၤသ့ၣ်တဖၣ်လၢကဲထီၣ်အဖိတံၢ်နီၢ် ဒ်အဝဲတၢ်ဘၣ်သးအသိးန့ၣ် ပကအိၣ်မူ, ပကဟံးန့ၢ်တၢ်ဂံၢ်တၢ်ဘါ, ပကအိၣ်ဒီးတၢ်နာ်လၢအပူၤလၢလၢပှဲၤပှဲၤလီၤ. ပမ့ၢ်နာ်တၢ်လၢတၢ်သးဒ့ဒီး ကစၢ်ယွၤတမၤတၢ်ဒၢးပှၤဘၣ်. ပမ့ၢ်အိၣ်မူဒၣ်ကဖီကညီစ့ၢ်ကီးလီၤ. ကစၢ်ယွၤတမၤတၢ်ဒၢးပှၤဘၣ်. ပမ့ၢ်နာ်လီၤပသး ပဂံၢ်ပဘါ, ပမ့ၢ်နာ်လီၤပသးလၢ ပမၤတၢ်ပတၢ်န့ၣ်လီၤ. ပမ့ၢ်နာ်လီၤပသးလၢ ပတၢ်ထူးတၢ်တီၤအိၣ်လီၤ, တၢ်ခဲလၢာ်အဆင်ကပြေလီၤ. ပမ့ၢ်နာ်လီၤပသးလၢ ပကူၣ်ဘၣ်ကူၣ်သ့လီၤ, တၢ်ခဲလၢာ်အဆင်ကပြေလီၤ. တၢ်ဝဲန့ၣ် ကစၢ်ယွၤကကွၢ်ဒၣ်ပှၤဒ်န့ၣ်လီၤ. အဝဲအိၣ်ကတဲာ်ကတီၤသးလၢကမၤစၢၤပှၤလၢတၢ်ကီကပၤဒဲးလီၤ. ဘၣ်ဆၣ်သနာ်က့ဒီး မ့ၢ်လၢ ပဆိကမိၣ်ဒိၣ်လီၤပသးဘၣ်နီၤ, ပသးပ့ၤနီၣ်အီၤ, ပသးပ့ၤနီၣ်အီၤဒီး ပအါကိလီၤဒၣ်ပသးအဃိန့ၣ် ကစၢ်ယွၤကွၢ်ပှၤဒ်န့ၣ်လီၤ. ဘၣ်ဆၣ်ဒီး ပမ့ၢ်သန့ၤပသးလၢအီၤဒီး ပမ့ၢ်ဟဲနုာ်လၢအခီၣ်ထံးမဲာ်ညါပှဲၤဒီး တၢ်နာ်အဂၢၢ်အကျၢၤန့ၣ် ကစၢ်ယွၤန့ၣ် ကမၤစၢၤပှၤသပှၢ်ကတၢၢ်လီၤန့ၣ် ပသမၢအလီၢ်တအိၣ်ဘၣ်. အဃိသတးဒီးအဆိကတၢၢ်တခါန့ၣ် ပကကွၢ်ဖဲ တၢၡမူၤအ့လး အဆၢဒိၣ် 30 အဆၢဖိ 6 ပကထံၣ်ဘၣ်လၢ စီၤဒၤဝံးန့ၣ် အဝဲမ့ၢ်ပှၤတဂၤလၢအသန့ၤသးလၢကစၢ်ယွၤလီၤ. တၢ်ကိၢ်တၢ်ဂီၤတၢ်ကီတၢ်ခဲသ့ၣ်တဖၣ်န့ၣ် ကွၢ်ဆၢၣ်မဲာ်ဝဲ ကွၢ်ဘၣ်ကွၢ်ဆၢၣ်မဲာ်ဝဲ, အဝဲန့ၣ်မ့ၢ်ဒၣ် ပှၤဒီပုၢ်ဝဲၢ်အကျါန့ၣ် ပှၤအဆံးကတၢၢ် ဘၣ်ကွၢ်ဒၣ်သိလီၤ. တလဲၤဘၣ်လၢခူပူၤဝ့ၢ်ပူၤစ့ၢ်ကီးဘၣ်. ဆၢကတီၢ်ဖဲန့ၣ် ဒီးဖျါလီၤဂာ်ဒ်သိးလၢမ့ၢ်ဒၣ်ပှၤအဆံးလီၤ. ဆိဒီးအပၢ်ဆၣ်မ့ၢ်ဂ့ၤ သ့ၣ်တပာ်ဂံၢ်ပာ်ဘါအီၤဘၣ်ဘၣ်နီၤ. အဝဲနီၢ်ကစၢ်ဒၣ်ဝဲန့ၣ် ကွၢ်သိ, ဘၣ်ဆၣ်သနာ်က့ဒီးလၢနီၢ်ဆံးလံၤလံၤန့ၣ် မ့ၢ်ပှၤလၢသ့ၣ်ညါယွၤ, ပှၤလၢသန့ၤသးလၢယွၤအဃိသတးဒီး ကစၢ်ယွၤဘၣ်အသးလၢအီၤ, ကစၢ်ယွၤဟ့ၣ်အီၤတၢ်ဂံၢ်တၢ်ဘါ, အဝဲ ကွၢ်ထွဲအသိသ့ၣ်တဖၣ်န့ၣ် တြီဆၢဝဲဒုၣ်ဒါသ့ၣ်တဖၣ် ဒ်သိးလၢ ကမၤပူၤဖျဲးအသိသ့ၣ်တဖၣ်န့ၣ် ဒီသဒၢဝဲသ့, ဝံၤဒီးအဝဲအိၣ်ဒီးနီၢ်ဘျုးဖိတခါ, နီၢ်ဘျုးဖိတခါန့ၣ် လၢတၢ်တြီဆၢဒုၣ်ဒါအဂီၢ်န့ၣ် သူဝဲတဘျီတဘျီဘၣ်ဆၣ်ဒီး အိၣ်ခီလီအဆၢကတီၢ်န့ၣ် အဝဲသူဝဲဒ်သိးတနၢ်ဖိတခါ ဘၠါစၣ်မ့ၢ်နီၤ, ဒ်န့ၣ်စ့ၢ်ဘျီန့ၣ် အဝဲစံးထီၣ်ပတြၢၤကစၢ်ယွၤလၢတၢ်သးဝံၣ်လီၤ. ဒီးကစၢ်ယွၤဃုထၢတ့ၢ်အီၤဒ်သိးကကဲထီၣ်စီၤပၤလၢအံၣ်စရ့လးသ့ၣ်တဖၣ်အဖီခိၣ်, အတၢ်လဲၤခီဖျိတညီဘၣ်, တၢ်ကီတၢ်ခဲအကလုာ်ကလုာ်လီၤ. ဘၣ်ဆၣ်ဒီးမၤနၢၤဒုၣ်ဒါလၢကစၢ်ယွၤအဂံၢ်အဘါလီၤ. ဒီးဖဲအံၤန့ၣ်လၢတၢၡမူၤအ့လးအဆၢဒိၣ် 30 အဆၢဖိ 6 န့ၣ် အဝဲဘၣ်တၢ်ကိၢ်တၢ်ဂီၤနးမးလီၤ. ဘၣ်မနုၤလဲၣ်ဆိဒီး အဝဲလဲၤ အဝဲဘၣ်အိၣ်ခီဖျိလၢစီၤပီလူး လူၤမၤသံအီၤအဃိ ဘၣ်အိၣ်လၢ လၢၢ်ပူၤလ့ပူၤ လၢက့ပူၤပှၢ်ပူၤ တၢ်လုၢ်တၢ်တြီၤအပူၤ, ဘၣ်ဆၣ်ဒီးကစၢ်ယွၤအိၣ်ဒီးအီၤလီၤ. အဝဲသ့ၣ်ညါကစၢ်ယွၤအဘျုးအဖှိၣ် ထီဘိကတိၤတၢ်ဒီးကစၢ်ယွၤ, စံးဘျုးကစၢ်ယွၤ, ဃ့သကွံာ်ကစၢ်, ဃ့သကွံာ်ကညးကစၢ်ယွၤ လၢအတၢ်ကီတၢ်ခဲသ့ၣ်တဖၣ် အဝဲအထံကစၢ်ကီးလီၤ ကသးအုးအီၤလီၤ. ဘၣ်ဆၣ်သနာ်က့န့ၣ် ဟံးန့ၢ်တၢ်ဂံၢ်တၢ်ဘါလၢကစၢ်ယွၤအအိၣ်, ဒီးလၢခံကဒီးန့ၣ် ပကတဲဒ်လဲၣ် ပမ့ၢ်တဲလၢတၢ်ကတိၤယိယိန့ၣ်မး ပှၤလၢအအၢအသီဧါ, သုးခိၣ်ကဘိဒံး လူၤဒံး လူအသိုင်းအဝိုင်းမှာ ပှၤပဲာ်အီၤတၢ်တဆၢန့ၣ်မး ဟဲလၢအအိၣ်ခဲလၢာ်ခဲဆ့, ဒီးအဝဲန့ၣ်အိၣ်က့ၤဒီးအပှၤ ဒီးတအိၣ်ဘၣ်ထဲတဂၤဘၣ်, ပှၤဟဲအိၣ်သကိးအီၤ ဒီးအဝဲသိၣ်က့ၤသီက့ၤဝဲဒီးပှၤသ့ၣ်တဖၣ်န့ၣ် ကဲထီၣ်က့ၤပှၤအဂ့ၤဒီးပိာ်အခံ, ဒီးအဝဲသ့ၣ်န့ၣ် အိၣ်ဝဲဒၣ်လၢစံကလးဖဲန့ၣ်, ဒီးအဝဲသ့ၣ် လၢညါခီန့ၣ် တဝ့ၢ်ဒီးတဝ့ၢ်န့ၣ်ဒုးလီၤအသးလီၤဘၣ်နီၤ, ဂံၢ်ဘါမ့ၢ်ဒိၣ်န့ၣ်ဆိဒီး အဝဲ လဲၤ ပှၤလဲၤဒုးတၢ်အခါန့ၣ် ပှၤမၤလ့းဖိတဆၢန့ၣ် ဟဲဒီး အခါန့ၣ် အိၣ်မၤဟးဂီၤအဝဲသ့ၣ်အိၣ်တၢ်အလီၢ်, ဝံၤတန့ၣ် အဝဲဒွဲၣ်အူထီၣ်ကွံာ်ဝဲဘၣ်နီၤ, ဒီး ပသ့ၣ်ညါလီၤ အဝဲသ့ၣ်လဲၤဒုးတၢ် လၢဟဲက့ၤတၢ်ဘှံးတၢ်တီၤအသး မၤနၢၤတၢ် ဟဲက့ၤလၢတၢ်သးခုဘၣ်ဆၣ်တုၤလၢဟဲက့ၤလၢ အဟံၣ်အဃီတဘျီဃီန့ၣ် ထံၣ်အတၢ်အူထီၣ်ကဲထီၣ် ဖိမါသ့ၣ်တဖၣ်စ့ၢ်ကီးဘၣ်တၢ်စိာ်ကွံာ်အီၤဒီး လၢကမၢကဲကုၢ်ဝဲအဂီၢ်အဃိသတးဒီး အပျဲၢ်တဆၢဘၣ်နီၤ အပှၤတဆၢန့ၣ် သးဒိၣ်အီၤ သးလီၤဘှါကၢ်ကိးဂၤဒဲး ကွၢ်ဆၢၣ်မဲာ်တၢ်ကီတၢ်ခဲကိးဂၤဒဲးလီၤ. ဘၣ်ဆၣ်သနာ်က့န့ၣ် စီၤဒၤဝံးန့ၣ် လံာ်စီဆှံတဲလၢအဝဲဘၣ်နီၤ သးအုးဒီးအမဲာ်ထံလီၤဘၣ်နီၤ နာ်က့အပျဲၢ်ဆၢန့ၣ် သးကကွံာ်အီၤလၢလၢာ် အဝဲန့ၣ် ကိးထီၣ်ကစၢ်ယွၤလီၤ ပာ်ဆူၣ်အသးနီၤ လၢ တၢၡမူၤအ့လးအဆၢဒိၣ် 30 အဆၢဖိ 7 အခီၣ်ထံးဖိတဒ့န့ၣ် တဲဝဲဒၣ် မ့မ့ၢ်စီၤဒၤဝံးပာ်ဆူၣ်အသးလၢယွၤအပူၤလီၤ. အဝဲသံကွၢ်ဝဲဒၣ်ကစၢ်ယွၤ ယကဘၣ်လဲၤဒုးကဒါက့ၤတၢ်ဧါ, ယကမၤနၢၤက့ၤဧါ, ယကမၤန့ၢ်က့ၤယဖိယမါသ့ၣ်တဖၣ်ဧါ. ဝဲန့ၣ် ကစၢ်ယွၤတဲအီၤလဲၤ, နကမၤန့ၢ်က့ၤတၢ်ခဲလၢာ်လီၤ. ဒီးအဝဲလဲၤဝဲဒီးမၤန့ၢ်က့ၤတၢ်ခဲလၢာ်လီၤ. ဒီးဒ်သိးစီၤဒၤဝံးအတၢ်လီၤနီၤ ပဝဲသ့ၣ်လဲၤလၢပတၢ်အိၣ်မူပူၤန့ၣ် တဘျီဘျီန့ၣ် ပသးကဟးဂီၤဘၣ်မလဲၣ်, ပကွၢ်ဆၢၣ်မဲာ်တၢ်ကိၢ်တၢ်ဂီၤတၢ်ကီတၢ်ခဲသ့ၣ်တဖၣ်ကအိၣ်ဝဲ, ဘၣ်ဆၣ်ဒီး ပအိၣ်ဒီးကစၢ်ယွၤလၢဟ့ၣ်ဂံၢ်ဟ့ၣ်ဘါပှၤလီၤနီၤ. တၢ်ဆိၣ်ဂ့ၤလၢပဂီၢ်န့ၣ် တဂၤတဂၤတဒ်သိးဘၣ်, ဘၣ်ဆၣ်သနာ်က့ဒီး တလိၣ်လၢပသးဟးဂီၤဘၣ်. ပမ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲအဆၢကတီၢ်နာ်က့န့ၣ် ပသုတအိၣ်ကတီၢ်ဒီးလီၤဃံၤလၢ တၢ်အိၣ်သးအဖီခိၣ်တဂ့ၤ. မ့မ့ၢ်တခီန့ၣ် ပကသ့ၣ်နီၣ်ထီၣ် ကစၢ်ယွၤလၢဟ့ၣ်ပှၤတၢ်ဂံၢ်တၢ်ဘါ ပကဂဲၤဆၢထၢၣ်ကဒါက့ၤ, ဒီးပကဟံးန့ၢ်တၢ်ဂံၢ်တၢ်ဘါလၢကစၢ်ယွၤအအိၣ်, ဒီးပကအိၣ်က့ၤဒီးတၢ်ဂံၢ်တၢ်ဘါလၢကစၢ်ယွၤအပူၤမး ပကဘၣ်သ့ၣ်ညါ အခီၣ်ထံးတဘီန့ၣ် မ့ၢ်ဝဲဒၣ် တၢ်သန့ၤအသးအလီၢ်အမ့ၢ်အတီန့ၣ်မ့ၢ်ဒၣ်ကစၢ်ယွၤလီၤ. အဃိသတးဒီး ခဲအံၤန့ၣ် ပအိၣ်ဘၣ်လၢတၢ်ကီတၢ်ခဲအဆၢကတီၢ်လီၤ. ပသးဟးဂီၤအလီၢ်တအိၣ်ဘၣ်. ပတဲဒုးညီဘၣ်နီၤ, ပှၤတနီၤနီၤဒုးကတဲဘၣ်နီၤ, သုမးသုတခၣ်စၢ်ဘၣ်ဒ်သိးပဝဲသ့ၣ်ဘၣ်န့ၣ်ဆိဒီးန့ၣ် အဝဲသ့ၣ်အီၤတူၢ်ဘၣ်ခီၣ်ဘၣ်တၢ်နီၢ်ကီၢ် ဒီး ဥစ္စာကိးတွ့ၢ်ဘၣ်နီၤ, အဃိသတးဒီး အဝဲသ့ၣ်လဲၤတူၢ်ဘၣ်ခီၣ်ဘၣ်တၢ်နးန့ၢ်ပှၤ, ဘၣ်ဆၣ်သနာ်က့ဒီးပဝဲသ့ၣ်န့ၣ် ပထံၣ်ဘၣ်ပနၢ်ဟူဘၣ်အဃိ ပသးဘၣ်ဒိစ့ၢ်ကီးလီၤ. အဝဲသ့ၣ်အီၤန့ၣ်တူၢ်ဘၣ်တၢ်ဒီး မ့ၢ်တဲပှၤဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ် အတအိၣ်ဘၣ်ဘၣ်နီၤ, အရ့ဒိၣ်လၢ ပကဘၣ်ဘါထုကဖၣ်တၢ်လၢအဝဲသ့ၣ်အဂီၢ်, ပကဘၣ်တိဝဲလၢကစၢ်ယွၤအမဲာ်ညါ ပှဲၤဒီးတၢ်နာ်အဂၢၢ်အကျၢၤ, ဒီးပကသ့ၣ်ညါလၢကစၢ်ယွၤန့ၣ် မ့ၢ်တၢ် လုံခြုံမှု ဘၣ်နီၤ, တၢ်ဘံၣ်တၢ်ဘၢလၢပဂီၢ်ဘၣ်နီၤ, ပမ့ၢ်သန့ၤပသးလၢအီၤန့ၣ်, အဃိသတးဒီး ပသုတအိၣ်လၢတၢ်သူၣ်ကိၢ်သးဂီၤ, တၢ်သူၣ်ဟးဂီၤသးဟးဂီၤအလီၢ်တဂ့ၤ. မ့မ့ၢ်တခီ ပကသ့ၣ်နီၣ်ထီၣ်ကစၢ်ယွၤ, ကစၢ်ခရံာ်အတၢ်တူၢ်တၢ်လၢပဂီၢ်, ကစၢ်ယွၤအတၢ်သုးတၢ်ကျဲၤလၢပဂီၢ် ဒ်သိးအကတၢၢ်န့ၣ် ပကမၤန့ၢ်တၢ်မၤနၢၤ, ပကသ့ၣ်နီၣ်ထီၣ် ဒီးပကအိၣ်ဒီးတၢ်ဂံၢ်တၢ်ဘါကိးဂၤဒဲးန့ၣ်တက့ၢ်. ဒီးခံဘီတဘီန့ၣ် ပကသ့ၣ်ညါလၢကစၢ်ယွၤန့ၣ် မၤတၢ်သ့ခဲလၢာ်လီၤ. အဝဲအိၣ်ဒီးအစိကမီၤလၢမၤတၢ်သ့ခဲလၢာ်လီၤ. လၢ 2 မိၤၡ့ အဆၢဒိၣ် 15 အဆၢဖိ 22 တုၤလၢ 27 န့ၣ် ပကထံၣ်ဘၣ်နီၤ. စီၤမိၤၡ့န့ၣ် အဝဲကစၢ်ယွၤဟ့ၣ်အီၤမူဒါလၢကဘၣ်ထုးထီၣ်ပှၤအံၣ်စရ့လးဖိသ့ၣ်တဖၣ်လၢ ကီၢ်အဲၤကူပတူး, ဒီးကစၢ်ယွၤဟ့ၣ်စိဟ့ၣ်ကမီၤအီၤ, ကစၢ်ယွၤမၤစၢၤအီၤ, အဃိသတးဒီး ပမ့ၢ်တဲလၢအဖုၣ်န့ၣ် ထုးထီၣ်ဝဲန့ၢ်ခဲလၢာ်လီၤ. ထုးထီၣ်ဝဲန့ၢ်ခဲလၢာ်ဝံၤဒီး အဝဲန့ၣ် ဆှၢဝဲဒီး အနံၣ် 40 အတီၢ်ပူၤန့ၣ်မ့ၢ်နီၤ, အဝဲသ့ၣ်န့ၣ် ကစၢ်ယွၤလုၢ်အီၣ်လုၢ်အီလၢကိၣ်လၢတၢ်ညၣ်, ဘၣ်ဆၣ်သနာ်က့ဒီး တဘျီဘျီန့ၣ် ပကွၢ်လီၤပသးန့ၣ်လီၤဂာ် ပလီၤဂာ်လၢပှၤအံၣ်စရ့လးဖိ ပမ့ၢ်ဘၣ်ကွၢ်ဆၢၣ်မဲာ်တၢ်တခါတခါန့ၣ် ပထးခိၣ်န့ၣ် ဟဲထီၣ်လၢတၢ်ကအုကစွါ တၢ်ပာ်ဒ့ၣ်ကပာ်ကမၣ်အါဘၣ်. ယဖးဝံၤဒီးကဲထီၣ်က့ၤတၢ်ဂံၢ်တၢ်ဘါဒီး ဒုးပလီၢ်က့ၤအသးလၢယၤဘၣ်နီၤ, ဒ်န့ၣ်စ့ၢ် ဘီန့ၣ် အဝဲလဲၤတုၤလၢ ကစၢ်ယွၤမၤတၢ်လီၤလးအကလုာ်ကလုာ်ဘၣ်ဆၣ်သနာ်က့ဒီး အဝဲသ့ၣ်န့ၣ် တပာ်သူၣ်ပာ်သးဘၣ်, တသ့ၣ်ညါစံးဘျုးကစၢ်ယွၤစ့ၢ်ကီးဘၣ် လၢယတၢ်ထံၣ်ဘၣ်နီၤ. ဘျီန့ၣ် အိၣ်ဒီးတၢ်ကဒူးကဒ့ၣ်တဘျီဘၣ်တဘျီလီၤ. အမဲာ်ညါပီၣ်လဲၣ်ဂီၤအိၣ် အလီၢ်ခံဒုၣ်ဒါဟဲ တဘျီန့ၣ် ကဘၣ်မၤဒ်လဲၣ် ကဒူးကဒ့ၣ်တၢ်လီၤ. ဘၣ်ဆၣ်ဒီးကစၢ်ယွၤန့ၣ်အိၣ်ဒီးစီၤမိၤၡ့, စီၤမိၤၡ့မ့ၢ်ကိးထီၣ်တဘျီလၢ်လၢ်လၢအပှၤဂီၢ်မုၢ်အဂီၢ်န့ၣ် အဝဲမၢဝဲဒၣ်မၤတၢ်တခါခါ သိးဒီး အပှၤဂီၢ်မုၢ်န့ၣ် ပူၤဖျဲးဒၣ်ထီဘိလီၤ. အဃိသတးဒီး စီၤမိၤၡ့ဆၣ်မက့န့ၣ် ဘၣ်အိၣ်လၢ ပကဲကစၢ်ယွၤအခၢၣ်စးဘၣ်နီၤ, တဘျီတခီၣ်ဒီးအသးကဒိၣ်ကအ့န့ဆဲဃဲၤလီၤဘၣ်နီၤ, ဘၣ်မနုၤလဲၣ်ဆိဒီး ယဆိကမိၣ် ဃုကလီၢ်ဒုးတကးဘၣ် ပှၤဂီၢ်မုၢ်န့ၣ်မ့ၢ်နီၤ, ကမ့ၢ်ထဲပှၤနီၢ်ဒိၣ်ဃုကလီၢ်အတဲတဘၣ်ဘၣ်, ပြံကဒံပြီကဒီးသ့ၣ်တဖၣ်လၢကအိၣ်အီၤလီၤမ့ၢ်နီၤ. အဃိန့ၣ် ခဲအံၤန့ၣ် လၢ 2 မိၤၡ့ အဆၢဒိၣ် 15 ဆၢဖိ 22 တုၤလၢ 27 န့ၣ် ပမ့ၢ်ထံၣ်န့ၣ် ပမ့ၢ်ကွၢ်န့ၣ် အဝဲလဲၤတုၤလၢမၤရၤဒီးထံခးဘၣ်နီၤ, အဝဲသ့ၣ်အဲၣ်ဒိးအီထံ, အဝဲသ့ၣ်အဲၣ်ဒိးအီထံ ဘၣ်ထံတအိၣ်ဘၣ်ဒီးန့ၣ် ကဒူးကဒ့ၣ်တၢ်တၢ်န့ၣ် အစးအ့န့ပိာ်ပှီၤဘၣ်နီၤ, ဒ်န့ၣ်စ့ၢ် ဘၣ်ဆၣ်န့ၣ် စီၤမိၤၡ့န့ၣ် အဝဲကိးထီၣ်ကစၢ်ယွၤဒီး ကစၢ်ယွၤဒုးထံၣ်အီၤလၢသ့ၣ်တထံးဘၣ်န့ၣ် ပၢနုာ်ဝဲဒၣ်သ့ၣ်တထံးန့ၣ်လၢထံကျါ ဒီးထံန့ၣ်ဆၢထီၣ်ဝဲလီၤ. ထံန့ၣ်ဆၢထီၣ်ဝဲ အဃိသတးဒီး အနီၢ်ကီၢ်န့ၣ် ကဘၣ်စံးဘျုးကစၢ်ယွၤဘၣ်နီၤ, ပှၤဂီၢ်မုၢ်န့ၣ် ကစၢ်ယွၤမၤတၢ်လီၤလးန့ၣ်ထံၣ်ဝဲဖျါဖျါရှဲရှဲလီၤ. ဘၣ်ဆၣ်ဒီးတၢ်စံးဘျုးကစၢ်ယွၤန့ၣ် စှၤဒိၣ်မး, တၢ်ပာ်ဒိၣ်ကစၢ်ယွၤစှၤဒိၣ်မး, အဃိသတးဒီး ပခီဖျိလၢတၢ်ဂ့ၢ်တခါအံၤအဃိန့ၣ် ပဆိကမိၣ်ဝဲသ့ဒၣ်လၢ ပသ့ၣ်ညါကစၢ်ယွၤကစီဒီဘၣ်ဆၣ်န့ၣ် ကစၢ်ယွၤတအိၣ်လၢပပူၤဘၣ်. အဃိသတးဒီး တၢ်မ့ၢ်တပူၤပူၤန့ၣ် ပအိၣ်ဒီးတၢ်ကဒူးကဒ့ၣ် တၢ်အ့န့ပိာ်ပှီၤဒ်န့ၣ်စ့ၢ်သ့ဝဲဒၣ်လီၤ. အလီၢ်အိၣ်ဝဲဒၣ်လၢပဝဲသ့ၣ်ပှၤစူၢ်တၢ်နာ်တၢ် ပကိးလီၤပသးလၢကစၢ်ယွၤအဖိအလံၤလီၤ. ဘၣ်ဆၣ်ဒီး ပတဲလၢ ပသ့ၣ်ညါကစၢ်ယွၤ ဒီးကစၢ်ယွၤန့ၣ်အိၣ်န့ၣ် ပသ့ၣ်ညါ, ကစၢ်ယွၤမၤတၢ်သ့န့ၣ် ပသ့ၣ်ညါ, ပတဲလၢပထးခိၣ်ညီညီဖိလီၤ. ဘၣ်ဆၣ် ကစၢ်ယွၤမ့ၢ်တအိၣ်လၢပပူၤတံၢ်နီၢ်ဘၣ်န့ၣ် ပမ့ၢ်တ ပျဲကစၢ်ယွၤအိၣ်လၢပပူၤဘၣ်န့ၣ် ပသးန့ၣ်ကအိၣ်ဒၣ်ဒ်သိးလၢ တၢ်မ့ၢ်ဘၣ်တခါခါန့ၣ် အဆိကတၢၢ်ပကန့ၢ်ပှၤ ပထးခိၣ်န့ၣ် ကတဲပှၤလၢ တၢ်ဒ့ၣ်တၢ်ကမၣ်ဘၣ်နီၤ ပကဒူးကဒ့ၣ်တၢ်ကအိၣ်ဝဲဒၣ်န့ၣ်လီၤ. ဒီးပသ့ၣ်ညါဘၣ်လၢထံခၣ်န့ၣ် ကစၢ်ယွၤမၤဆၢက့ၤဝဲသ့ ပတၢ်အိၣ်မူစ့ၢ်ကီးန့ၣ် ပလဲၤခီဖျိတၢ်အခၣ်သ့ၣ်တဖၣ်န့ၣ် ကအိၣ်ဝဲလီၤ. ဘၣ်ဆၣ်ဒီး ပမ့ၢ်အိၣ်ဒီးကစၢ်ယွၤ ကစၢ်ယွၤမ့ၢ်အိၣ်လၢပပူၤ ပမ့ၢ်အိၣ်လၢကစၢ်ယွၤအပူၤန့ၣ် ပတၢ်အိၣ်မူ ပတၢ်ကွၢ်ဆၢၣ်မဲာ်လၢအခၣ်သ့ၣ်တဖၣ်န့ၣ် ဆၢထီၣ်ဝဲသ့ ဒီးပကအိၣ်ဒီးတၢ်သးခုတၢ်နာ်အဂၢၢ်အကျၢၤလၢကစၢ်ယွၤအပူၤန့ၣ် ပသမၢအလီၢ်တအိၣ်ဘၣ်. အဝဲန့ၣ်မ့ၢ်တၢ်လီၤတံၢ်လီၤဆဲးတခါလၢပကဘၣ်ပာ်သူၣ်ပာ်သးဘၣ်နီၤ. အသီတခါန့ၣ် နာ်ကစၢ်ယွၤတုၤလီၤတီၤလီၤဒီး တၢ်ဝဲန့ၣ်ဘၣ်ဃးလၢတၢ်နာ်ဒုး လံာ်စီဆှံညါပူၤန့ၣ် အိၣ်ဝဲဒၣ်အါမးလီၤ. တၢ်ဒိတၢ်တဲာ်လၢယွၤပှၤစီဆှံသ့ၣ်တဖၣ် လၢပဖးဘၣ်သ့ၣ်တဖၣ် အိၣ်ဝဲဒၣ်အါမး. ဘၣ်ဆၣ်ဒီးပခံန့ၣ်ထဲစီၤယိၤဘးအဂ့ၢ်တခါလီၤ. ပတၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် တဘျီတခီၣ်န့ၣ် ပတုာ်တပှဲၤဘၣ်. ဘၣ်ဆၣ်သနာ်က့ ပမ့ၢ်ဆိကမိၣ်မး တနာ်ထဲသိး စီၤယိၤဘးဘၣ်. စီၤယိၤဘးအတၢ်ကမၣ်တအိၣ်တၢ်နီတမံၤဘၣ်. အဝဲပှၤလၢအပျံၤယွၤ ပှၤအတီအလိၤ ပှၤလၢမၤစၢၤပှၤဖှီၣ်ဖိယာ်ဖိ ပှၤလၢအဲၣ်ကစၢ်ယွၤဒီးပာ်ဒိၣ်ကစၢ်ယွၤ ဒီးလုၢ်ထီၣ်ပာ်ထီၣ်တၢ်ထီဘိ သိၣ်ဖိသိၣ်လံၤလၢအကျဲဧိၤကပူၤဒ်န့ၣ်စ့ၢ် ဘၣ်ဆၣ်သနာ်က့ဒီး ခီဖျိလၢကစၢ်ယွၤဟ့ၣ်ခွဲးဟ့ၣ်ယာ်မုၣ်ကီၤလံၢ်အဃိသတးဒီး အဝဲန့ၣ်ဘၣ်ကွၢ်ဆၢၣ်မဲာ်တၢ်ကိၢ်တၢ်ဂီၤတၢ်ကီတၢ်ခဲတခါအံၤလီၤ. ဒီးယိၤဘးအဆၢဒိၣ် 1 အဆၢဖိ 6 လၢ တုၤလၢ 12 န့ၣ် ပမ့ၢ်ကွၢ်န့ၣ် ကစၢ်ယွၤအိၣ်တၢ်အလီၢ် ကစၢ်ယွၤအဖိအလံၤအိၣ်တၢ်အလီၢ်န့ၣ် မုၣ်ကီၤလံၢ်စ့ၢ်ကီးလဲၤတုၤ လဲၤတုၤအဃိန့ၣ် ကစၢ်ယွၤသုကွၢ်အီၤ အဝဲတဲဝဲဒၣ် အဝဲအံၤန့ၣ် ပၢဘၣ်ဟီၣ်ခိၣ်န့ၣ် ဆိဒီး သးဟးဝ့ၤဝီၤလၢဟီၣ်ခိၣ်လီၤဒီး မ်န့ၣ် နထံၣ်အီၤ ယခ့တီပှၢ်လိာ်စီၤယိၤဘးဧါ ဆိဒီးဘၣ် မုၣ်ကီၤလံၢ်အသူၣ်အသးလီၤ. နဆိၣ်ဂ့ၤအီၤ နဟ့ၣ်အီၤတၢ်ဖိတၢ်လံၤ အဃိန့ၣ် အဝဲကဲဒိၣ်ထီၣ်အဃိန့ၣ် တမၤကမၣ်နၤဘၣ်ဘၣ်နီၤ. နမ့ၢ်ဒုးထံၣ်အီၤတၢ်ကိၢ်တၢ်ဂီၤတၢ်နးတၢ်ဖှီၣ်န့ၣ် ကမၤကမၣ်နၤသပှၢ်ကတၢၢ်လီၤ. ဘၣ်ဆၣ်သနာ်က့ဒီး ကစၢ်ယွၤတဲအီၤမၤကွၢ်ဘၣ်နီၤ. ဘၣ်ဆၣ်အသးသမူန့ၣ်ပာ်တီၢ် မုၣ်ကီၤလံၢ်ဒုးအစဲးကဲးလီၤ. မၤလၢအဖိလံၤလၢတအိၣ် လီၤမၢ်သ့တနံၤဃီလီၤ. တၢ်ဖိတၢ်လံၤသ့ၣ်တဖၣ်လၢတနံၤဃီလီၤ. ဒီးအဝဲန့ၣ် သူၣ်ဘၣ်ဖှီၣ်သးဘၣ်ဖှီၣ်တုၤဒၣ်လဲာ်န့ၣ် ဖီအဆ့ ဒီးမုၣ်ကီၤလံၢ် ကစၢ်ယွၤဟ့ၣ်ခွဲးအဃိန့ၣ် မုၣ်ကီၤလံၢ်န့ၣ် ဟ့ၣ်အီၤတၢ်ဆါလၢတၢ်ဝ့ စးထီၣ်လၢအခီၣ်ညါသးဒီးတုၤလၢအခိၣ်သးဃံ ကနးထဲလဲၣ် ကဆါထဲလဲၣ် ဘၣ်ဆ့ၣ်နီၤလၢဖးဆါကျါ ဒီးပူလီၢ်ပူၤကျဲသ့ၣ်တဖၣ်ဆါအဃိ ဘၣ်ဝးလၢသပၢၤက့ၤ သူၣ်ဘၣ်ဖှီၣ်သးဘၣ်ဖှီၣ် တူၢ်ဘၣ်တၢ်ကီကီခဲခဲနးနးကျ့ၤကျ့ၤအီၤ ဘၣ်ဆၣ်န့ၣ် ဒ်အမ့ၢ်ပှၤလၢအနာ်ကစၢ်ယွၤလီၤတံၢ်လီၤဆဲးတဂၤအသိးန့ၣ် အထးခိၣ်လၢတၢ်ကတိၤလၢ ကတိၤကမၣ်ကစၢ်ယွၤန့ၣ် တီၢ်တၢ်ကမၣ်လၢကစၢ်ယွၤအလိၤန့ၣ် တထီထီၣ်ဝဲနီတဘီဘၣ်. ကဲထီၣ်တၢ်ကွၢ်လိလၢပဂီၢ်မ့ၢ်နီၤ. မ့မ့ၢ်အမါလၢအိၣ်ဘူးဘူးတံၢ်တံၢ်ဒီးအီၤဒၣ်လဲာ်န့ၣ်မ့ၢ် ဆိၣ်နကစၢ်ယွၤဒီးသံ တဲအီၤထဲန့ၣ်ညါ ဘၣ်ဆၣ်န့ၣ် စီၤယိၤဘးအဝဲတမၤကမၣ်ကစၢ်ယွၤနီတစဲးဘၣ်. အတံၤသကိးသ့ၣ်တဖၣ်အိၣ် ဘၣ်ဆၣ်သနာ်က့န့ၣ် တံၤသကိးသ့ၣ်တဖၣ်န့ၣ် ဟဲလၢ ကဟ့ၣ်ဂံၢ်ဟ့ၣ်ဘါအီၤတမ့ၢ်ဘၣ်. ဟဲတဘီဃီန့ၣ် ပကတဲဒ်လဲၣ်နီၤ ဒ်သိးလၢ ပယီၤဖိအတၢ်ကတိၤ ခေတ်စကား မ့ၢ်နီၤ ပှၤဖိသၣ်ယဲတဲညီနုၢ်ဝဲ အဆင်းမှာ ဘီးတပ်ပေးလိုက်တယ် ဒ်န့ၣ်စ့ၢ် နတၢ်ဒဲးဘးအဃိန့ၣ် နမၤတၢ်ဒဲးဘး နမၤတၢ်ကမၣ်အါအဃိန့ၣ် နဘၣ်ကွၢ်ဆၢၣ်မဲာ် တၢ်ဒ်အံၤလီၤ တၢ်မနုၤမနုၤဒ်န့ၣ်စ့ၢ် သိးဒီးအဝဲန့ၣ်မ့ၢ် မၤလၢ မၢအသံ တံၤသကိးသ့ၣ်တဖၣ်လၢတဲအီၤ မတၤမးတအိၣ်လၢကဟ့ၣ်ဂံၢ်ဟ့ၣ်ဘါအီၤဘၣ်. ဘၣ်ဆၣ်သနာ်က့ဒီး အဝဲတမၤကမၣ်ကစၢ်ယွၤနီတဘီဘၣ်. ကအုကစွါဝဲမ့ၢ်မး တူၢ်ဘၣ်ခီၣ်ဘၣ်ဝဲ ဆၢသံလီၤအသးမ့ၢ်မး ဘၣ်ဆၣ်သနာ်က့ဒီး တၢ်ကတိၤလၢကထီဒါကစၢ်ယွၤန့ၣ် တအိၣ်နီတဘီဘၣ်အဃိသတးဒီး အဝဲ ကစၢ်လၢခံကတၢၢ်န့ၣ် ကစၢ်ယွၤဆိၣ်ဂ့ၤက့ၤအီၤ မၤန့ၢ်က့ၤတၢ်ဆိၣ်ဂ့ၤခံဆး ပထံၣ်ဘၣ် ပဖးဘၣ် ဒီးကဲထီၣ်တၢ်ဂံၢ်တၢ်ဘါလၢပဂီၢ် ကဲထီၣ်တၢ်မၤလိလၢပဂီၢ်လီၤ. အဝဲအံၤန့ၣ် မ့ၢ်တၢ် စီၤယိၤဘးအတၢ်ကွၢ်ဆၢၣ်မဲာ် ဒီးပဖးဘၣ်လၢလံာ်စီဆှံ ဒီးမ့ၢ်တၢ်မ့ၢ်တၢ်တီလီၤ. ဒီးထီဘိအံၤသ့ၣ်နီၣ်ထီၣ် တဘျီခံဘျီတကးဘၣ် ကစၢ် သရၣ်ဒိၣ်ဟ့ၣ်တၢ်ဒိတၢ်တဲာ်တခါ ပှၤတဂၤန့ၣ် လၢ circus န့ၣ် အဝဲဒိးဝဲဒၣ် စက်ဘီး လၢပျံၤအလိၤဒီး လၢတၢၢ်လၢအံၤတခါဒီးတၢၢ်လၢန့ၣ်တခါ အဒိးဝဲ စက်ဘီး ဒီး မၤဝဲ circus ပျဲလီၤအစုဒ်န့ၣ်လီၤ. တဘျီန့ၣ် ပှၤကွၢ်ဒီး ပှၤဒဲစုပီၤခီဒီး ပှၤစံးပတြၢၤဘၣ်နီၤ, ဒီးအဝဲစံးလီၤ ဒီးအဝဲတဲဝဲ မတၤကဟဲဒိးဒီးယၤလဲၣ်, ပှၤလၢဟဲဒိးဒီးယၤဘူးန့ၣ် ယကဟ့ၣ်အီၤ dollar 100, ဘီန့ၣ် ကဟ့ၣ်အီၤ dollar 100 ဘၣ်နီၤ, ဘီန့ၣ် မတၤမးတလဲၤထီၣ်ဘၣ်ဘၣ်ဆၣ် ဖိသၣ်ဖိ ပိာ်ခွါဖိဃိးနံၣ်တဂၤန့ၣ် အဝဲလဲၤထီၣ် လဲၤထီၣ်မှဲကတီၤလီၤ ထီၣ်ထီၣ်လၢ ပၢ်တဂၤန့ၣ် အချၢဃံ ဒီးအဝဲ ဒီးသကိးစဲးဘီလီၤ, ဒီးအသွါအပျၢ် ဒီးအဝဲသ့ၣ် ဒီးဝံၤခဲလၢာ်ခဲဆ့ ဒီးစံၣ်လီၤဝဲ, စံၣ်လီၤဝဲတဘျီတၢ်န့ၣ်ဒီး ပှၤကမၢကမၣ်ဘၣ်နီၤ, ဘျီန့ၣ်ဖိသၣ်ဖိန့ၣ် ပှၤသးပှၢ်အဝဲန့ၣ်ဟ့ၣ်အီၤ dollar 100 ဒီးအဝဲဟဲက့ၤဆ့ၣ်နီၤလၢအလီၢ်အကျဲလီၤ. ဘီန့ၣ် ပှၤသုကွၢ်အီၤ နတပျံၤတၢ်ဧါ, နတဘၣ်ယိၣ်လၢနကလီၤတဲာ်, နတဘၣ်ယိၣ်လၢနကဘၣ်ဒိဘၣ်ထံးဧါ. အဝဲတဲဝဲဒၣ်ဒီး ယနာ်ယပၢ်ဒီး ယပၢ်န့ၣ် ဘယ်တော့မှ တမၤဘၣ်ဒိဘၣ်ထံးယၤဘၣ်, တမၤလီၤတဲာ်ယၤဘၣ်ဒီး ဘီန့ၣ် ပှၤလၢအဒိးစဲးဘီအဝဲန့ၣ်န့ၣ် မ့ၢ်ဒၣ်ယပၢ်လီၤဒီး ဖိသၣ်ဖိအဝဲန့ၣ် အိၣ်ဒီးတၢ်နာ်အပၢ်လီၤတံၢ်လီၤဆဲးလီၤ. ဒ်န့ၣ်အသိးလီၤ ပဝဲသ့ၣ်တဖၣ်စ့ၢ်ကီး ပပၢ်ကစၢ်ယွၤလၢတ့ပှၤအဲၣ်ပှၤဟံးတၢ်ဝီလၢပဂီၢ်ခဲလၢာ်ခဲဆ့တဂၤန့ၣ်မး တမ့ၢ်လၢကမၤလီၤတဲာ်ပှၤဘၣ်. အဝဲအတၢ်မၤသ့ၣ်တဖၣ်န့ၣ် အိၣ်ဒီးအဂ့ၢ်အကျိၤခဲလၢာ်လီၤ. ပမ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲဒၣ်လဲာ်န့ၣ် အဝဲန့ၣ် အီၣ်ဟိထီၣ်ဝဲဒၣ် တၢ်ပူၤဖျဲးလၢပဂီၢ် အဝဲအတၢ်ကူၣ်ထီၣ်ဖးလၢပဂီၢ်သ့ၣ်တဖၣ်န့ၣ် အိၣ်ဒီးအခီပညီ အိၣ်ဒီးအဂ့ၢ်အကျိၤခဲလၢာ်လၢအလၤကပီၤအဂီၢ်လီၤန့ၣ် ပသမၢအလီၢ်တအိၣ်ဘၣ်. ဒီးအဂၤတခါန့ၣ် ပကဘၣ်အိၣ်ဒီးတၢ်ထုကဖၣ်တဘိယူၢ်ဃီ တကးဘၣ် ပကဘၣ်အိၣ်ဒီးတၢ်စံးထီၣ်ပတြၢၤကစၢ်ယွၤတဘိယူၢ်ဃီ. တၢ်ထုကဖၣ်န့ၣ် ပသ့ၣ်ညါဘၣ်လီၤ. ပှၤကိးဂၤဒဲးတဲလီၤ တၢ်ထုကဖၣ်န့ၣ်မ့ၢ်ဒၣ်ပှၤခရံာ်ဖိအတၢ်သးထီၣ်သးလီၤလီၤ. ဒီး တၢ်ဒိတၢ်တဲာ်လၢကစၢ်ခရံာ်မၤပျးပှၤ အဝဲန့ၣ်သိၣ်လိတၢ် စံၣ်တဲၤတဲလီၤတၢ် မၤဘျါက့ၤပှၤဆူးပှၤဆါ ဘၣ်ဆၣ်ဒီးထီဘိန့ၣ်ဟံးန့ၢ်ဝဲဒၣ်တၢ်ဆၢကတီၢ်လၢ ကဘါထုကဖၣ်တၢ် လၢတၢ်တဒၢ လဲၤထီၣ်လၢကစၢၢ်ဖီခိၣ်ဒီးဘါထုကဖၣ်တၢ်ထဲတဂၤဒ်န့ၣ်စ့ၢ် ပျဲၢ်ဘီၣ်မ့ၢ်အိၣ်ဘၣ်ဆၣ်သနာ်က့န့ၣ် အဝဲလဲၤလၢမဲာ်ညါတစဲးဒီးဘါထုကဖၣ်တၢ်တဘိယူၢ်ဃီ ကတိၤတၢ်ဒီးအပၢ်ကစၢ်ယွၤတဘိယူၢ်ဃီလီၤ. ဒီးတကးဒံးဘၣ် ပသ့ၣ်ညါဘၣ်လၢစီၤဒၤဝံး မ့ၢ်ပှၤတဂၤလၢ အဲၣ်ကစၢ်ယွၤ ပာ်ဒိၣ်ကစၢ်ယွၤ လဲၤတၢ်ဒီးကစၢ်ယွၤ ဘါထုကဖၣ်တၢ်တနံၤနွံဘျီ, စီၤဒၤနံးယ့လးစ့ၢ်ကီး ဘါထုကဖၣ်တၢ်တနံၤသၢဘျီ, တၢ်ကီတၢ်ခဲတၢ်ကိၢ်တၢ်ဂီၤအိၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့ဒီး တၢ်သုးဘူးသးလၢကစၢ်ယွၤအခီၣ်ထံး ဒီးဘါထုကဖၣ်တၢ်န့ၣ် တလီၤတူာ်နီတဘျီဘၣ်န့ၣ်လီၤ. ဒီးပကထံၣ်ဘၣ်လီၤ မိၢ်နီၢ်ဃါနၤစ့ၢ်ကီးလီၤ. ဖဲဆၢကတီၢ်အဝဲသ့ၣ် အဆၢကတီၢ်န့ၣ် ပှၤတူၢ်ဖိန့ၣ် ဘၣ်တၢ်ကွၢ်တလီၤအီၤဒိၣ်မး, မဲာ်သၣ်အံၣ်မဲာ်သၣ်ဆံးဒိၣ်မး, ဒီးပှၤတပာ်ဒိၣ်အဝဲသ့ၣ်နီတစဲးဘၣ်, ပှၤပာ်ဒၣ်လၢ အဝဲသ့ၣ်န့ၣ် အလုၢ်အပှ့ၤတအိၣ်နီတစဲးဘၣ်, အတၢ်ဒဲးဘးအိၣ်အဃိန့ၣ် ကဲထီၣ်ပှၤတူၢ်ဖိဒ်န့ၣ်စ့ၢ်လီၤ. အဝဲသးဘၣ်ဖှီၣ် အဝဲအဲၣ်အီၤထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် သးဘၣ်ဖှီၣ်လၢအဖိတအိၣ်ဘၣ်အဃိ အဝဲဘါထုကဖၣ်တၢ်သပှၢ်ပှၢ်လီၤ. လူလီၤအသးလၢကစၢ်ယွၤအမဲာ်ညါ ဒီးမဲာ်ထံမဲာ်နိလီၤ. ဒီးအဝဲန့ၣ် အၢၣ်လီၤတၢ်ဒီးကစၢ်ယွၤ, ကစၢ်ယွၤမ့ၢ်ဟ့ၣ်အဖိခွါန့ၣ် အဝဲကဟ့ၣ်က့ၤဝဲ ဒီးဒ်အဝဲဘါထုကဖၣ်အသိးန့ၣ် ကစၢ်ယွၤဆိၣ်ဂ့ၤအီၤ, ဒီးဒ်အဝဲအၢၣ်လီၤတၢ်ဒီးကစၢ်ယွၤအသိးန့ၣ် အဝဲလုၢ်ထီၣ်ဝဲဖိခွါ, ပသ့ၣ်ညါဘၣ်လၢဖိခွါန့ၣ် မ့ၢ်ဖိသၣ် စီၤၡမူၤအ့လး, ဒီးတုၤလၢအဒိၣ်ထီၣ်န့ၣ် မ့ၢ်ယွၤအဝံတဂၤစ့ၢ်ကီးန့ၣ် ပသ့ၣ်ညါဘၣ်လီၤ. အဃိသတးဒီး တၢ်ထုကဖၣ်အလုၢ်အပှ့ၤဒိၣ်ထဲလဲၣ်န့ၣ် ပသ့ၣ်ညါ, တၢ်ထုကဖၣ်အကါဒိၣ်ထဲလဲၣ် လၢပဝဲသ့ၣ်ပှၤခရံာ်ဖိသ့ၣ်တဖၣ်ပတၢ်အိၣ်မူ တၢ်ထုကဖၣ်မ့ၢ်ပကတိၤတၢ်ဒီးကစၢ်ယွၤဒီး ပတဲကစၢ်ယွၤလၢပဂ့ၢ်ပကျိၤ, ပဘၣ်မုာ်ဧါ ပဘၣ်ဖှီၣ်ဧါ, ပဆူးပဆါဧါ, ပသူၣ်ခုသးခုဧါ, တၢ်ခဲလၢာ်န့ၣ် ကစၢ်ယွၤထံၣ်သ့ၣ်ညါဆိ, ဘၣ်ဆၣ်သနာ်က့ဒီး ကစၢ်ယွၤအဲၣ်ဒိးလၢပကတဲအီၤလၢပဂ့ၢ်ပကျိၤအဃိသတးဒီး အလီၢ်အိၣ်ဝဲဒၣ်လၢပကဘၣ်ဘါထုကဖၣ်တၢ်တဘိယူၢ်ဃီန့ၣ်လီၤ. ဒီးဘါထုကဖၣ်တၢ်တကးဒံးဘၣ် ပကအိၣ်ဒီးတၢ်စံးထီၣ်ပတြၢၤကစၢ်ယွၤလၢပတၢ်အိၣ်မူပူၤ, ပမ့ၢ်ကစၢ်ယွၤအဖိ ပဘၣ်ဆိၣ်ဂ့ၤဒိၣ်မး, ကစၢ်ယွၤဆိၣ်ဂ့ၤပှၤလၢကျဲအဘိဘိလၢပတၢ်အိၣ်မူပူၤလီၤ. ထီဘိန့ၣ်ယၤန့ၣ် ယတၢ်ခူသူၣ်စံးဘျုးကစၢ်ယွၤလၢယဟဲက့ၤအိၣ်ဘၣ်ဖဲအံၤ အိၣ်ဘူးဘၣ်ဒီးစီၤဒံသီခရံာ်တၢ်အိၣ်ဖှိၣ်, ဒီးနၢ်ဟူဘၣ်ကစၢ်ယွၤကလုၢ်ကထါ တဘိယူၢ်ဃီ, ဒီးတဘျီတခီၣ်ဒုးဒီးပတၢ်ကီတၢ်ခဲအိၣ်ဘၣ်, ပဆူးပဆါအိၣ်, ဘၣ်မနုၤပသးပှၢ်ထီၣ်လံအဃိန့ၣ်, ဒီးတဘျီတခီၣ်ဒီး တၢ်ဂ့ၢ်တၢ်ကျိၤသ့ၣ်တဖၣ်လၢဟံၣ်ဖိဃီဖိဟံၣ်ဒူၣ်ဃီထၢအပူၤလၢ ပတၢ်သးလီၤဘှါန့ၣ် ကအိၣ်ဝဲစ့ၢ်ကီးလီၤ. ဘၣ်ဆၣ်သနာ်က့ဒီး ယသ့ၣ်ညါလၢ ကစၢ်ယွၤန့ၣ် ထီဘိ အိၣ်ဒီးယၤလီၤဘၣ်နီၤ, ဟ့ၣ်ဂံၢ်ဟ့ၣ်ဘါယၤ, ဖဲမၤကယဆါန့ၣ် ယစုတခီန့ၣ် ယဝံၢ်ထီၣ်တန့ၢ်ဘၣ်, ပူၤကွံာ်ခံလါန့ၣ် ယဝံၢ်ထီၣ်တန့ၢ်ဘၣ်, ဆါပသ့ၣ်လီၤ, မုၢ်နၤခီန့ၣ် မံတန့ၢ်ဘၣ်, ဆါတကံပသ့ၣ်လီၤ, နဟူးတစဲးဒီးအဝဲန့ၣ် ဆါတုၤဒၣ်လဲာ်မး, ဒ်သိးလၢ နသးခိၣ်မ့ၢ်ကလီၤတဲာ်လီၤ, မဲာ်ထံမဲာ်နိဘၣ်ကးဒ်န့ၣ်ဆါ, ယဘါထုကဖၣ် ယတလဲၤလၢကသံၣ်သရၣ်အိၣ်ဒံးဘၣ်, ယဘါထုကဖၣ် ယဟးဖှူကသံၣ်ဖီၣ်အိၣ်တၢ်အိၣ်တဆၢဒ်န့ၣ်, ဘီန့ၣ် ယတဲကစၢ်ယွၤဧၢ, နတ့ယၤလီၤမး, ဒီးခဲအံၤန့ၣ် ယတူၢ်ဘၣ်တၢ်တခါအံၤမး, နအိၣ်လၢယကပၤလီၤ ယသ့ၣ်ညါ, နဘၣ်သ့ၣ်သ့ၣ်န့ၣ် အိၣ် နကအဲၣ်ဒိးလၢ ယအုၣ်သးတမံၤမံၤအဃိဧါ, မ့တမ့ၢ်န့ၣ် နတၢ်ဂ့ၢ်တၢ်ကျိၤအိၣ်မနုၤလဲၣ်, ဝံသးစူၤဒုးသ့ၣ်ညါယၤ, ဘၣ်ဆၣ်သနာ်က့ဒီး ယစံးဘျုးနၤလၢယမူဒံးဘၣ်နီၤ, ယမူဒံး ယစုဆါနာ်က့န့ၣ် ယဖးလံာ်စီဆှံန့ၢ်ဒံး, ယဘါထုကဖၣ်တၢ်န့ၢ်ဒံး, အဃိန့ၣ် ယစံးဘျုးနၤလီၤ, ယဟဲလၢတၢ်ဘါယွၤလီၢ်ဒုး တကဲဘၣ်, ဖဲန့ၣ်အခါန့ၣ် ခံနွံအတီၢ်ပူၤန့ၣ် ယတဟဲဘၣ်, ဒီးလၢခံကဒီး ယက့ၤလီၤကးလၢဝ့ၢ်တကူၣ်, ဘီန့ၣ် ယတၢ်ကဲထီၣ်အသးတလါဘျဲၣ်, ယဟဲက့ၤထီၣ်ဒီးယအိၣ်တစူၢ်, ယအိၣ်တစူၢ်ဒီးကဲထီၣ်အသးခံလါဘျဲၣ်, လၢခံကဒီး ယသးညါအုးပၢၢ်ထီၣ်ဘၣ်နီၤ, မ့ၢ်မး ပှၤဆူးပှၤဆါအဂီၢ်န့ၣ် ကစၢ်ယွၤန့ၣ် ပာ်လီၤကသံၣ်သရၣ်ဘၣ်နီၤ, အဃိန့ၣ် ဒီးယသ့ၣ်ညါလၢပှၤအါဂၤအတၢ်ထုကဖၣ် သရၣ်ဒိၣ် ဒီးခရံာ်အတၢ်အိၣ်ဖှိၣ်ဖိကိးဒံကိးဂၤဒဲး သရၣ်သမါကိးဂၤဒဲး တံၤသကိးကိးဂၤဒဲး ဘိၣ်ဘံယၤလၢတၢ်ထုကဖၣ်, ခဲအံၤဒုး ပကတဲဒ်လဲၣ်, ပကတဲလီၤလၢဘျါလံဘၣ်နီၤ, အိၣ်တ့ၢ်ဒၣ်တစဲးတမှဲးလီၤ. အဃိန့ၣ် ယစံးဘျုးဘၣ်ကယဲၢ်ပှၤလၢ သ့ၣ်နီၣ်ယၤလၢတၢ်ထုကဖၣ်, ဘိၣ်ဘံယၤလၢတၢ်ထုကဖၣ်, ဒီးယစံးဘျုးကစၢ်ယွၤလၢ ဟ့ၣ်က့ၤယၤတၢ်ဂံၢ်တၢ်ဘါမ့ၢ်နီၤ, ဒီးယဝဲၢ်စိၤ အဝဲတဲယၤထီဘိလီၤ. ယမ့ၢ်ဆါလၢယခီၣ်ဆါအခါစိၤ အဝဲတဲယၤ, ပှၤမ့ၢ်ဟဲမၢနၤန့ၣ် နညဲ, အဃိနခီၣ်ဆါ, ပှၤမ့ၢ်မၢနၤန့ၣ် နညဲ, အဃိနစုဆါ, ယတဲဘၣ်နီၤ, တမ့ၢ်အီၤဒ်န့ၣ်ဘၣ်, တၢ်ပစုဆါပခီၣ်ဆါဒီး ပဟးလၢပှၤကျါတမုာ်အီၤဘၣ်ဘၣ်နီၤ, အါတက့ၢ်န့ၣ်မ့ၢ် သရၣ်စလဲဒၢးဒီး သရၣ်မုၣ်တဝါန့ၣ် အဝဲသ့ၣ်မၢယၤဘၣ်နီၤ, သရၣ်မုၣ်ဖီစ့အိၣ်တၢ် အဝဲသ့ၣ်မၢယၤ, ယတလဲၤဘၣ်, ဒီးလၢ မဟါကၢၣ်န့ၣ် မုၢ်တြီသီန့ၣ် အဝဲသ့ၣ်လ့တၢ်တၢ်ဘါတသီန့ၣ်ဘၣ်နီၤ, အဝဲသ့ၣ်အီၤန့ၣ် ဟ့ၣ်ဃာ်ဝဲဒၣ်လံာ်စီဆှံအဆၢ, ဒီး ရဲၣ်လီၤကျဲၤလီၤဝဲဒၣ် ယမံၤပာ်စ့ၢ်ကီး လၢလါအ့ဖြ့ၣ် 3 သီဘၣ်နီၤ, ဘီန့ၣ် ယတဲဘၣ်, ဒီးယဝဲၢ်လဲၤပာ်အီၤလီၤ, ယဖိဒိၣ်မုၣ်လဲၤပာ်အီၤလီၤ, ယပုၢ်ဒ့မုၣ်လဲၤပာ်အီၤလီၤ, ဒီးယဲန့ၣ် ယအိၣ်ဘူးဘူးတံၢ်ဒီးဆီတံၢ်သီဒီး ယပာ်ဝ့ၢ်ဖဲအံၤလီၤ, ဒီးဘၣ်မနုၤဃိလၢပၢနုာ်ယၤလဲၣ်, ဘီယဝဲၢ်တဲယၤ, နတသ့ၣ်ညါလီၤနသးဒံးဘၣ်, တဲယၤဒ်န့ၣ်ဘီဒီး, အ့ဘီလံဘီဒီး ယတဲလံာ်စီဆှံအဆၢန့ၣ် ပှၤဟ့ၣ်ဃာ်ပှၤအဃိဒီး ယဆိကမိၣ်တၢ်ကီဘၣ်နီၤ, ယဆိကမိၣ်ဟ့ၣ်ဝဲပှၤ စံးထီၣ်ပတြၢၤအယုၢ် 31 အဆၢဖိ 19 ဘၣ်နီၤ, ဟ့ၣ်ဝဲပှၤတၢ်အဝဲန့ၣ်, ဘျီန့ၣ် အခါန့ၣ် ယဘၣ်ယိၣ်လၢ ယထုးထီၣ်လံာ်စီဆှံအဝဲန့ၣ် လၢတၢ်ဘၣ်ထွဲအဆၢသ့ၣ်တဖၣ်န့ၣ် ကကမၣ်အဃိ ယသူခွါသရၣ် Diamond ဒီးအဝဲဟဲအိၣ်သကိးယၤ ဒီးအဝဲတဲပျးယၤဘၣ်နီၤ, ဘီ စးတဲပျးယၤအပှၢ်ဖိသ့ၣ်တဖၣ်ဘီ ယစံးဘျုးအီၤစ့ၢ်ကီးလီၤ. ဒီးကစၢ်ယွၤအဘျုးအဖှိၣ်လီၤ. ယလဲၤဘၣ် ယစံးကတိၤဘၣ်ကစၢ်ယွၤအကလုၢ်ကထါ, ဒီးကဲထီၣ်စ့ၢ်ကီးတၢ်မၤလၤကပီၤကစၢ်ယွၤတခါအဃိန့ၣ် ယသးခုဒီးစံးဘျုးပှၤကိးဂၤဒဲး ဒီးအဒိၣ်အါစံးဘျုးကစၢ်ယွၤန့ၣ်လီၤ. ဒီးလၢတၢ်စံးထီၣ်ပတြၢၤကစၢ်ယွၤခဲအံၤန့ၣ် ပကကွၢ်လၢမၤတၢ် အဆၢဒိၣ် 16 အဆၢဖိ 16 တုၤလၢ 17 န့ၣ် ပကထံၣ်ဘၣ်လၢ စီၤပီလူးဒီးစီၤစံလၤမ့ၢ်နီၤ, အဝဲသ့ၣ်ဒုးစိာ်တၢ်သးခုကစီၣ်လီၤ, ဟးဟီတရါတၢ်လီၤ. ဒီးပထံၣ်ဘၣ်လၢဖဲန့ၣ်န့ၣ်နီၤ ပှၤတူၢ်ဒိၣ်ကီၢ်ဒိၣ်မုၢ် နီၢ်လူဒံ အဝဲနာ်က့ၤကစၢ်ယွၤ ဒိးဘျၢက့ၤအသးထံဒီးဟံၣ်ဖိဃီဖိ, ဒီးအဝဲကွဲမုာ်ဝဲဒၣ် စီၤပီလူးဒီးစီၤစံလၤလီၤ. ဘၣ်ဆၣ်သနာ်က့န့ၣ် အဝဲသ့ၣ်ခံဂၤန့ၣ် မ့ၢ်လဲၤတၢ်န့ၣ် တၢ်နါအိၣ်လၢအပူၤ တၢ်ပိာ်မုၣ်ဖိတဂၤန့ၣ် ဟးလူၤပိာ်အခံ, ဟးလူၤပိာ်အခံတဘျီဒီး ကိးထီၣ်ဝဲဒၣ်ဘၣ်နီၤ, ကိးထီၣ်ဝဲဒၣ်အဝဲန့ၣ်မ့ၢ်ကစၢ်ယွၤအဖိခွါ, မ့ၢ်တၢ်ထီကတၢၢ်တဂၤအခ့အပှၤ, ဟဲလၢကအုၣ်က့ၤခီၣ်က့ၤပှၤ, စံၣ်တဲၤတဲလီၤတၢ်အုၣ်က့ၤခီၣ်က့ၤအကလုၢ်ကထါ, တဲဝဲဒၣ်ဒ်န့ၣ်အဃိသတးဒီး စီၤပီလူးတဆၢန့ၣ်မ့ၢ် အသးဘၣ်တံာ်တာ်စ့ၢ်ကီးလီၤမ့ၢ်နီၤ. ဒီးတၢ်ပိာ်မုၣ်ဖိဝဲန့ၣ်န့ၣ် မ့ၢ်ခီဖျိလၢတၢ်နါပံသိးဘၣ် အိၣ်လၢအလိၤအဃိသတးဒီး အဝဲန့ၣ် ပကတဲလဲၣ် ပမ့ၢ်တဲလၢ ခေတ်စကား န့ၣ် အကျါအမြင် ဒ်န့ၣ်စ့ၢ်ဘၣ်နီၤ. ဘီန့ၣ် အကစၢ်သ့ၣ်တဖၣ်န့ၣ် မၤန့ၢ်တိၢ်အါအါဂီၢ်ဂီၢ်လၢအဝဲအဃိလီၤ. ဘီန့ၣ် စီၤအဝဲ အမြဲတမ်း လီၤ ပိာ်ဝဲဒၣ်စီၤပီလူးဒီးစီၤစံလၤအခံ ဝံၤတန့ၣ် ကိးပသူထီၣ်ဝဲဒ်န့ၣ်ဘီန့ၣ် အန့ၣ်တနံၤန့ၣ် စီၤပီလူးန့ၣ် တူၢ်ဝဲတပှဲၤလၢၤဘၣ်. တူၢ်ဝဲတပှဲၤလၢၤဘၣ်ဘျီန့ၣ် ဟီထီၣ်ကွံာ်ဝဲတၢ်နါ, ဟီထီၣ်ကွံာ်ဝဲတၢ်နါလၢတၢ်ပိာ်မုၣ်ဖိတဂၤန့ၣ်အပူၤဒီး တၢ်ပိာ်မုၣ်ဖိတဂၤန့ၣ် ဂ့ၤထီၣ်က့ၤဝဲ, ဒီးတၢ်နါန့ၣ်ဟးထီၣ်ဝဲဘၣ်နီၤ. ဟးထီၣ်ဘီန့ၣ် အဝဲန့ၣ် ကဲဝဲဒၣ် အကျါအမြင် ဆရာမ တသ့လၢၤဘၣ်. ဘျီန့ၣ် အကစၢ်ယဲန့ၣ် တမၤန့ၢ်တိၢ်လၢၤဘၣ်. ဘီဃုတၢ်ကမၣ်, ဃုတၢ်ကမၣ်ဘီဒီး ပၢနုာ် ပမ့ၢ်တဲလၢအဖုၣ်န့ၣ် ပၢနုာ်ဝဲဒၣ် စီၤပီလူးဒီးစီၤစံလၤလၢဃိာ်ပူၤလီၤ. ဘၣ်ဆၣ်ဒီးအဝဲ စီၤပီလူးဒီးစီၤစံလၤန့ၣ် အစုအခီၣ် ပှၤမၤဃးလၢထးသွဲ ဒီးပှၤပာ်အဝဲသ့ၣ်လၢတၢ်ညါပူၤ, ပဲတြီဒု ယဆိကမိၣ်ကအိၣ်အကထၢကထၢဘၣ်နီၤ, ဒီးပှၤဃိာ်ဖိအဂၤသ့ၣ်တဖၣ်အိၣ်စ့ၢ်ကီးလီၤ. ဘၣ်ဆၣ်ဒီးအဝဲသ့ၣ်န့ၣ် ဒ်အမ့ၢ်ကစၢ်ယွၤအပှၤတၢ်မၢဖိသ့ၣ်တဖၣ်အသိးန့ၣ် အိၣ်လၢဃိာ်ပူၤလီၤ. နာ်က့န့ၣ် ဘါထုကဖၣ်တၢ် သးဝံၣ်တၢ် စံးထီၣ်ပတြၢၤကစၢ်ယွၤ, အဝဲသ့ၣ်ဘါထုကဖၣ်တၢ် စံးထီၣ်ပတြၢၤကစၢ်ယွၤန့ၣ် ယဆိကမိၣ်သး ဒ်သိးပှၤဃိာ်ဖိသ့ၣ်တဖၣ်ကနၢ်ဟူန့ၣ် အဝဲသ့ၣ်ကတဲဝဲဒၣ်ဖးဒိၣ်ဖးဒိၣ် ကဘါထုကဖၣ်တၢ်သိးဖးဒိၣ် တကးဒံးဘၣ် ကသးဝံၣ်စံးထီၣ်ပတြၢၤကစၢ်ယွၤအါယၤပါယၤလီၤ. အဃိသတးဒီး ဟီၣ်ခိၣ်ဟူးမး, ဟီၣ်ခိၣ်ဟူးတဘျီ အဝဲသ့ၣ်အထးသွဲဆၢစၢ်မုၢ်က့နီၤ ပှၤဃိာ်ဖိကိးဂၤဒဲး ထးသွဲဆၢန့ၣ် လီၤဘှၣ်ကွံာ်ဝဲဒၣ်ခဲလၢာ်ခဲဆ့, ဒီးဃိာ်အတြဲၤသ့ၣ်တဖၣ်န့ၣ် အိးထီၣ်အသးခဲလၢာ်ခဲဆ့ ခီဖျိလၢအဝဲသ့ၣ်အတၢ်စံးထီၣ်ပတြၢၤ အတၢ်ဘါထုကဖၣ်ဒီးအတၢ်စံးထီၣ်ပတြၢၤအဃိန့ၣ် ကစၢ်ယွၤမၤတၢ်လီၤလး. အဃိန့ၣ် ဃိာ်ဒိၣ်န့ၣ် ဆိကမိၣ်လၢပှၤထွးထီၣ်ဃ့ၢ်အဃိ သးကမၤသံလီၤအသးလီၤ. ဘၣ်ဆၣ်ဒီးစီၤပီလူးကိးထီၣ်လီၤ လၢအကလုၢ်ဖးဒိၣ်လီၤ. တဘၣ်မၤအၢလီၤနသးတဂ့ၤ, ပအိၣ်ကိးဂၤဒဲးလီၤ ပတထွးထီၣ်ဘၣ်. အဃိသတးဒီး ခီဖျိလၢအဝဲသ့ၣ် ပှၤဆဲးမဲာ်တၢ်လီၤလးတခါအံၤအဃိန့ၣ် ဃိာ်ဒိၣ်ဒီးဖိလံၤသ့ၣ်တဖၣ်စ့ၢ်ကီး ကဲထီၣ်က့ၤဝဲဒၣ် ကစၢ်ယွၤအဖိလံၤ စူၢ်က့ၤနာ်က့ၤတၢ် ဒီးဒိးဘျၢက့ၤအသးကိးဂၤဒဲးန့ၣ်လီၤ. အဃိသတးဒီး တၢ်စံးထီၣ်ပတြၢၤကစၢ်ယွၤလၢတၢ်သူၣ်ဝံၣ်သးဆၢစ့ၢ်ကီး မ့ၢ်တၢ်အကါဒိၣ်ဒီး မ့ၢ်တၢ်လၢအဘၣ်ကစၢ်ယွၤအသးတခါန့ၣ်လီၤ. ဒီး ပဝဲသ့ၣ်တဖၣ်န့ၣ်မ့ၢ်နီၤ ပအိၣ်ဘၣ်လၢ ခရံာ်တၢ်အိၣ်ဖှိၣ်တဖၣ်အပူၤအံၤန့ၣ်မ့ၢ် ပဘၣ်ဆိၣ်ဂ့ၤဒိၣ်မးလီၤ. ပအိၣ်ဒီးသရၣ်သမါသ့ၣ်တဖၣ်လၢသိၣ်လိပှၤလၢတၢ်သူၣ်ဝံၣ်သးဆၢ, နဲၣ်လိပှၤလၢတၢ်ဒ့တၢ်အူ, ပဖိမုၣ်ဖိခွါသ့ၣ်တဖၣ်စ့ၢ်ကီးဘၣ်ဆိၣ်ဂ့ၤ, အိၣ်ဒီးတၢ်ခွဲးတၢ်ယာ်လၢ ကဒ့တၢ်အူတၢ် ကစံးထီၣ်ပတြၢၤမၤလၤကပီၤကစၢ်ယွၤလၢတၢ်သူၣ်ဝံၣ်သးဆၢ, ဒီးသရၣ်သမါလၢဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါသ့ၣ်တဖၣ် အိၣ်ဝဲဒၣ်လၢလၢပှဲၤပှဲၤ, ပှၤမၤသကိးတၢ်မ့ၢ်ဂ့ၤ, သရၣ်တမှံတပျီသ့ၣ်တဖၣ်မ့ၢ်ဂ့ၤ, ဒီးပမ့ၢ်ပှၤဘၣ်ဆိၣ်ဂ့ၤလီၤဆီသ့ၣ်တဖၣ်န့ၣ် ပတဲသ့ဝဲန့ၣ်လီၤ. ယဲဒုးယခၣ်စၢ်ဘၣ်ဒ်န့ၣ်လီၤမ့ၢ်နီၤ, ယဘၣ်ဆိၣ်ဂ့ၤဒိၣ်မး, အဃိသတးဒီးယအိၣ်ဘၣ်ဘူးဘူးတံၢ်တံၢ်လၢခရံာ်တၢ်အိၣ်ဖှိၣ်, အဃိသတးဒီးယန့ၢ်ဘၣ်တၢ်ဂံၢ်တၢ်ဘါထီဘိလီၤ. ပကဲပှၤကညီလီၤ, ပတဘျီတခီၣ်ဒုးပသးလီၤဘှါသ့ဘၣ်ဆၣ်သနာ်က့ အတၢ်တအိၣ်ဘၣ်, ပတၢ်ကွၢ်ဆၢၣ်မဲာ် တုၤလၢအက့အကဲန့ၣ် ကအိၣ်ဒီးပှၤတဘျီတဘျီ, ဘၣ်ဆၣ်သနာ်က့ဒီးတလိၣ်လၢပသးဟးဂီၤဘၣ်, ပအိၣ်ဒီးပကစၢ်ယွၤလၢအအဲၣ်ပှၤ ဒီးသုးကျဲၤတၢ်အဂ့ၤကတၢၢ်လၢပဂီၢ်, ပအိၣ်ဒီးပကစၢ်ခရံာ်လၢအုၣ်က့ၤခီၣ်က့ၤပှၤ, အဝဲက့ၤထီၣ် ဂဲၤဆၢထၢၣ်သမူထီၣ်က့ၤ ဒီးက့ၤထီၣ်ကတဲာ်ကတီၤဟံၣ်လၢပဂီၢ်, ပဝဲသ့ၣ်ပှၤခရံာ်ဖိသ့ၣ်တဖၣ် ပဖီတၢၣ်န့ၣ် မ့ၢ်ဒၣ်လၢမုၢ်တနံၤ ပကက့ၤအိၣ်ဘၣ်ဒီးကစၢ်ယွၤလၢတၢ်လၢတၢ်ပှဲၤအပူၤန့ၣ်လီၤ. ဒီးပသ့ၣ်ညါကစၢ်ခရံာ်န့ၣ် တဲဘၣ်ပှၤတီတီလိၤလိၤ က့ၤကတဲာ်ကတီၤတၢ်လီၢ်လၢပကအိၣ်အဂီၢ်, အဃိသတးဒီးမုၢ်တနံၤန့ၣ် ပကက့ၤအိၣ်ဘၣ်ဒီးကစၢ်ယွၤ, ပကက့ၤအိၣ်ဘၣ်ဒီးကစၢ်ခရံာ်လၢမူခိၣ်ဘီမုၢ် လၢပအိၣ်လၢဟီၣ်ခိၣ်အဆၢကတီၢ်န့ၣ်, ဒ်အမ့ၢ်ဟီၣ်ခိၣ်အသိးဒီး ပကဘၣ်ကွၢ်ဆၢၣ်မဲာ်တၢ်အကလုာ်ကလုာ်ဘၣ်ဆၣ်ဒီး ကစၢ်ခရံာ်အိၣ်လၢပၢ်အစုထွဲ ထီဘိပသရၣ်ဒိၣ်ဘါထုကဖၣ်တၢ်, ပကဘါထုကဖၣ်သကိးတၢ်ဒီး ပကစၢ်ခရံာ်လၢအိၣ်လၢပၢ်အစုထွဲ မ့ၢ်စ့ၢ်ကီးလီၤ. ပကစၢ်ခရံာ် ဆ့ၣ်နီၤလၢလီၢ်ပစိာ်လၢပၢ်အစုထွဲ ဒီးထီဘိန့ၣ် ဃ့ဘါထုကဖၣ်တၢ်လၢပဂီၢ်လီၤ. ဘၣ်မနုၤလဲၣ် ပတဲလၢပစူၢ်တၢ်နာ်တၢ် ပ ပတဲလၢပမ့ၢ်ကစၢ်ယွၤအဖိ ပပူၤဖျဲးလၢတၢ်ဒဲးဘးမ့ၢ် ဘၣ်ဆၣ်သနာ်က့န့ၣ် ပမၤကမၣ်တၢ်သ့ၣ်တဖၣ်န့ၣ် အိၣ်ဝဲဒၣ် ပှၤမ့ၢ်တထံၣ်ဘၣ်ဆၣ်သနာ်က့ ပမ့ၢ်တမၤကမၣ်ဘၣ်တၢ်လၢ ခိလၢပှၤထံၣ်ဘၣ်ဆၣ်သနာ်က့န့ၣ် လၢပသူၣ်ပသး လၢပတၢ်နၢ်ဟူ လၢပတၢ်စံးတၢ်ကတိၤန့ၣ် အါစုအါဘျီပမၤကမၣ်တၢ်သ့ဝဲဒၣ်လီၤ. အဃိသတးဒီး ပတၢ်ကမၣ်သ့ၣ်တဖၣ်န့ၣ် ပမၤဖဲအံၤလီၤ. ဘၣ်ဆၣ်န့ၣ် လဲၤထီၣ်တုၤလၢပကစၢ်ခရံာ်အလိၤလီၤ. အဃိ ပကစၢ်ခရံာ်န့ၣ် အဝဲဘၣ်ဘါထုကဖၣ်တၢ်လၢပဂီၢ်ထီဘိ ဒ်သိးပကကဲထီၣ်ပှၤစီဆှံလၢကစၢ်ယွၤအမဲာ်ညါန့ၣ်လီၤ. အလီၢ်အိၣ်ဝဲဒၣ်လၢ ပဝဲသ့ၣ်တဖၣ်န့ၣ် ပကသ့ၣ်ညါလီၤပသး ပအိၣ်ဘၣ်လၢဟီၣ်ခိၣ်လၢတၢ်ကီတၢ်ခဲအဆၢကတီၢ်ဘၣ်ဆၣ်သနာ်က့ဒီး သးဟးဂီၤအလီၢ်တအိၣ်ဘၣ်. ပအိၣ်ဒီးပကစၢ်ယွၤလၢအသ့တၢ်လၢာ်, ပအိၣ်ဒီးကစၢ်ယွၤလၢ ထီဘိကွၢ်လီၤပှၤတမံခ့ဘၣ်, အိၣ်အဆင်သင့်လၢပကမၤစၢၤပှၤလီၤ. အလီၢ်အိၣ်ဝဲဒၣ်တခါလီၤ. ပကသုးဘူးဃီၣ်ပသးဆူအအိၣ်, ဒီး ပကသန့ၤပသးလၢအီၤ, ပကနာ်အီၤလီၤတံၢ်လီၤဆဲး, ပကသ့ၣ်ညါလၢအဝဲမၤတၢ်သ့ခဲလၢာ်, ပကကတိၤတၢ်ဒီးအီၤလၢတၢ်ထုကဖၣ်, ပကစံးထီၣ်ပတြၢၤမၤလၤကပီၤအီၤလၢကျဲအါဘိတကးဘၣ်လၢတၢ်သူၣ်ဝံၣ်သးဆၢ, ဒီးပကမ့ၢ်ပှၤသ့ၣ်တဖၣ်လၢကဲထီၣ်ကစၢ်အဖိတံၢ်နီၢ်လၢဒုးသးခုပကစၢ်န့ၣ် အလီၢ်အိၣ်ဝဲဒၣ်န့ၣ်လီၤ. ဒီး ကစၢ်ယွၤန့ၣ် အဝဲမ့ၢ်ပှၤတဂၤလၢ ဘၣ်အသးလၢ တၢ်စံးထီၣ်ပတြၢၤ, တၢ်စံးဘျုးစံးဖှိၣ်, အဃိသတးဒီး ထါစံးထီၣ်ပတြၢၤအယုၢ်100မ့ၢ်နီၤ, ပမၤဘၣ်ကိးဂၤဒဲးလီၤ. မ်ဝံသးစူၤ ပကရူၢ်သကိးထါစံးထီၣ်ပတြၢၤ ဆၢဒိၣ်တၢတုၤလၢယဲၢ်ဘၣ်နီၤ, ပကရူၢ်သကိးကိးဂၤဒဲးဒီး ပကစံးထီၣ်ပတြၢၤမၤလၤကပီၤကစၢ်ယွၤလၢထါစံးထီၣ်ပတြၢၤတယုၢ်အံၤန့ၣ်တက့ၢ်. ကယဲၢ်ဟီၣ်ခိၣ်ဖိခဲလၢာ်သ့ၣ်ဧၢ, ကိးထီၣ်ယွၤလၢတၢ်သူၣ်ဖှံသးညီအပူၤန့ၣ်တက့ၢ်. မၤယွၤအတၢ်ဒီးတၢ်သးခု, ဟဲဆူအအိၣ်ဒီးတၢ်သးဝံၣ်တက့ၢ်. သ့ၣ်ညါလၢယွၤမ့ၢ်ပကစၢ်တက့ၢ်. အဝဲဒၣ်န့ၣ်တ့ပှၤ, တမ့ၢ်ဘၣ်ပကစၢ်ဒၣ်ပဝဲဘၣ်. ပမ့ၢ်အပှၤဂီၢ်မုၢ်, ဒီးအတၢ်အီၣ်ဆၣ်အလီၢ်အသိတဖုလီၤ. ဟဲနုာ်လၢအပဲတြီ, ဒီးတၢ်သးဝံၣ်အဂၢၤတဖၣ်, ဒီးတၢ်စံးထီၣ်ပတြၢၤတက့ၢ်. သးဝံၣ်ထီၣ်အီၤ, ဒီးစံးထီၣ်ပတြၢၤအမံၤတက့ၢ်. အဂ့ၢ်ဒ်အံၤ, ယွၤန့ၣ်ဂ့ၤဝဲ, ဒီးအဘျုးအဖှိၣ်အိၣ်ဝဲလီၤထူလီၤယိာ်, ဒီးအတၢ်မ့ၢ်တၢ်တီအိၣ်ဝဲအစိၤစိၤအဃၣ်ဃၣ်လီၤ. တၢ်ဘျုးဒိၣ်မးလီၤ. ဒီးယတၢ်စံးတၢ်ကတိၤသ့ၣ်တဖၣ်ဒုး စးတမ့ၢ်တၢ်လၢတၢ်ပှဲၤဘၣ်ဘၣ်နီၤ. ဘၣ်ဆၣ်သနာ်က့န့ၣ် ယဃ့လၢသးစီဆှံကမၤလၢပှဲၤကဒုးနၢ်ပၢၢ်ပဝဲသ့ၣ်ကိးဂၤဒဲးလၢပတၢ်အိၣ်မူပူၤ လၢတနံၤဘၣ်တနံၤအတၢ်အိၣ်မူ ဒီးပကမ့ၢ်ပှၤသ့ၣ်တဖၣ်လၢမၤလၤကပီၤကစၢ်လၢပတၢ်အိၣ်မူကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ. မ်ကစၢ်ယွၤကဆိၣ်ဂ့ၤအကလုၢ်ကထါ ဒီးဆိၣ်ဂ့ၤပဝဲသ့ၣ်ကိးဂၤဒဲးတက့ၢ်. ခဲအံၤန့ၣ် ပှၤလၢကဆီၣ်ထွဲပှၤလၢတၢ်သူၣ်ဝံၣ်သးဆၢန့ၣ် သရၣ်မုၣ်ခွံဆၢခုၣ် ဒီးဝါသးဘိန့ၣ်လီၤ. မ့ၢ်နဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တုၤနသးလၢကွံာ်ယၤ, မ့ၢ်နဘၣ်ကွၢ်ဆၢၣ်မဲာ်တၢ်ကိၢ်တၢ်ဂီၤ တုၤနသးလီၤကလဲၤဧါ, မ့ၢ်နဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါ တုၤနတူၢ်တကဲဧါ, သ့ၣ်နီၣ်စီယိၤမး နကန့ၢ်က့ၤသးဂံၢ်ဘါ မ့ၢ်နဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တုၤနသးလၢကွံာ်ယၤ, မ့ၢ်နဘၣ်ကွၢ်ဆၢၣ်မဲာ်တၢ်ကိၢ်တၢ်ဂီၤ တုၤနသးလီၤကလဲၤဧါ, မ့ၢ်န ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါ တုၤနတူၢ်တကဲဧါ, သ့ၣ်နီၣ်စီၤယိၤမး နကန့ၢ်က့ၤသးဂံၢ်ဘါ ကမၤသံဒၣ်ဝဲယၤ, ဘၣ်ဆၣ်ကတတုၤတန့ၢ်သးလၢအီၤ, ကမၤသံဒၣ်ဝဲယၤ, ဘၣ်ဆၣ်ကတတုၤတန့ၢ်သးလၢအီၤ, တၢ်နာ်လၢစီၤယိၤမးစံးတ့ၢ်, မ်ပဒိးန့ၢ်ဖံးဃာ်အီၤ, လၢခံယွၤဆိၣ်ဂ့ၤအီၤ, အါန့ၢ်ဒံးအလီၢ်. မ့ၢ်နဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တုၤနသးလၢကွံာ်ဧါ, မ့ၢ်နဘၣ်ကွၢ်ဆၢၣ်မဲာ်တၢ်ကိၢ်တၢ်ဂီၤ တုၤနသးလီၤကလဲဧါ, မ့ၢ်နဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါ တုၤနတူၢ်တကဲဧါ, သ့ၣ်နီၣ်စီၤယိၤမး နကန့ၢ်က့ၤသးဂံၢ်ဘါ ကမၤသံဒၣ်ဝဲယၤ, ဘၣ်ဆၣ်ကတတုၤတန့ၢ်သးလၢအီၤ, ကမၤသံဒၣ်ဝဲယၤ, ဘၣ်ဆၣ်ကတတုၤတန့ၢ်သးလၢအီၤ, တၢ်နာ်လၢစီၤယိၤမးစံးတ့ၢ်, မ်ပဒိးန့ၢ်ဖံးဃာ်အီၤ, လၢခံယွၤဆိၣ်ဂ့ၤအီၤ, အါန့ၢ်ဒံးအလီၢ်. ကမၤသံဒၣ်ဝဲယၤ, ဘၣ်ဆၣ်ကတတုၤတန့ၢ်သးလၢအီၤ, ကမၤသံဒၣ်ဝဲယၤ, ဘၣ်ဆၣ်ကတတုၤတန့ၢ်သးလၢအီၤ, တၢ်နာ်လၢစီၤယိၤမးစံးတ့ၢ်, မ်ပဒိးန့ၢ်ဖံးဃာ်အီၤ, လၢခံယွၤဆိၣ်ဂ့ၤအီၤ, အါန့ၢ်ဒံးအလီၢ်. တၢ်နာ်လၢစီၤယိၤမးစံးတ့ၢ်, မ်ပဒိးန့ၢ်ဖံးဃာ်အီၤ, လၢခံယွၤဆိၣ်ဂ့ၤအီၤ,